ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ် ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ တၢ်တဲအသီဖိတဖျၢၣ်တၢ်နီၤ. တၢ်တဲအသီဖျၢၣ်န့ၣ် အိၣ်ဒၣ်တကူးလီၤ, အစဲးတအိၣ်ဘၣ်. အခိၣ်တီဒီး ယယုၢ်တၢ်မံၤလၢပှၤခိးခးဘီသိလီၤနၤနီၤ. ဘၣ်မနုၤဃိလဲၣ် တဲတၢ်လၢပျၢၤသ့ၣ်မတၤ တဲတၢ်တဲသ့ၣ်မတၤန့ၣ် အိၣ်လၢဖျၢၣ်ဆံလၢကယၤ ယုၢ်က့ၤတၢ်မံၤတၢ်သၣ်က့ၤ တဘၣ်တပူၤလၢၤယုၢ်လၢ ယိၤကြီကမီၢ်က့ၤလၢခိးခးဘီသိလီၤ. အဃိဒီးသုတဘၣ်လိၣ်ကွၢ်လၢအမံၤအသၣ်ရ့ ကနၣ်စ့ၢ်ဘၣ်မံၤမုာ်တမုာ်ဒီး တယၤတဘၣ်ဘၣ်နၤနီၤ. အဃိဒီးတမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ သဝီဖိအိၣ်ဝဲဒၣ်တဖျၢၣ်နၤ. သဝီဖိတဖျၢၣ်န့ၣ် အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါယ့လီၤ. မ့ၢ်ဘၣ်တဲဒ်သိးတၢ်တဲဒ်အပိၢ်စၢ်ဒ်ခံဒ်သိးလၢဖုဖးဒိၣ်ဖံဖးဒိၣ် ဒ်သိးလၢဒၤမံဒၤဖီတအိၣ်ဒံးဘၣ်န့ၣ် အိၣ်ဖဲပကတဲမး အိၣ်ဆီဒၢ ပှၤသူဝဲအိၣ်ဆီဒၢအသိမနၤသိ အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤဒူဖိသဝီဖိဒီးလုၢ်လီၤသးသမူလၢဘၣ်ဃးတၢ်ထူစံာ်ထူပှဲၤ ဒ်သိးလၢတၢ်တဲလၢညါပူၤကွံာ်အသ့ၣ်တဖၣ်န့ၣ်လီၤနၤနီၤ. အဃိန့ၣ်ဒီးသ့ၣ်ညါတၢ်လီၤ ပှၤကညီဖိလၢကစၢၢ်ခိၣ်ကလိကျါဒီး စိာ်လီၤခိၣ်ဒီးမၤကစုအီၣ်ကစု အဲၣ်တမှံၤအဲၣ်တူၢ်လိာ်လီၤ. ဖဲသဝီတဖျၢၣ်န့ၣ်အပူၤနာ်က့ မ့ၢ်ဘၣ်ဃးလၢမိၤဆိဒီးအိၣ်တဘျုးဂၤညါက့ တနီၤနီၤမိၤဆိလၢအချုးအဒးသ့ၣ်န့ၣ် အါတက့ၢ်လၢတနီၤနီၤန့ၣ် လဲၤဃုအီၣ်ဃးဒီးလၢပှၢ်ပူၤ တနီၤနီၤမ့ၢ်ချုးမ့ၢ်ဒးန့ၣ် လဲၤဆါအီၣ်ပျံၤ လဲၤဆါအီၣ်ထူ လဲၤဆါအီၣ်ဘၢ လဲၤဆါအီၣ်မၢ အိၣ်ယ့ၤနၤက့နၤဧၢ. အဃိန့ၣ် တၢ်တဲဘၣ်တနံၤန့ၣ် ပှၢ်တၢ်တဲဒၣ်ကဘၣ်လၢဂီၤဂီၤနီၢ်ကၢၤန့ၣ် ဖဲမုၢ်ဝါထီၣ်တုၤန့ၣ်ဒီး ဘၣ်ဖဲတဝီသးပှၢ်ထိးမဲာ်ထိးခီဝံၤန့ၣ် ပှၢ်တၢ်ပိာ်ခွါဖိရၤနၤဧၢ ဟဲစံၣ်ကိးပသူလံ ဟဲစံၣ်ကိးညါဝ့ၢ်တဝီသးပှၢ် ဝ့ၢ်တဝီသးပှၢ် တဝီသးပှၢ်ကနၣ်ဒၣ်အ့ၣ်ဒီး မ့ၢ်မတၤဖိသၣ်ဟဲကိးဒီးတၢ်လၢဂီၤဂီၤနီၢ်ကၢၤတၢ်လဲၣ်. တဝီသးပှၢ်လဲၤစံၣ်လီၤတူၢ်တူၢ်တူၢ်ထံလၢတၢ်ပိာ်ခွါဖိတဘျီဖိလီၤ တၢ်တဲအီၤဖိဒိၣ် ဒီးဘၣ်လီၤဘၣ်မံၤမံၤဟါ တၢ်န့ၣ်ဒီးနကိးပသူကိးပတီၤနၤဘၢဘၢန့ၣ်မ့ၢ်ထွံၣ်လွံၢ်ထွံၣ်ဃိနၤဟါ ပှၢ်ထွံၣ်လွံၢ်ထွံၣ်ဃိဘၣ် တၢ်တဲအီၤဖါတံၢ်ဧၢ ပှၢ်လဲၤကွၢ်န့ၣ်တဘျီဖိတဲဝဲဒၣ် ဖုသးပှၢ်န့ၣ်အသံတၢ်တဲအီၤ ဖုသးပှၢ်သံ တၢ်ဘၣ်မနုၤလီၤ တဲဝဲနဖုဂၤန့ၣ် တဲဝဲဒၣ်ဘၣ်မနုၤလဲၣ်ဘၣ်မနုၤ တဲတဘၣ်ဘၣ် တဲဝဲနလဲၤကွၢ်မ့ၢ်တုၤမးသုတၢ်တဲအီၤ လၢဃုာ်ကတီၢ်ထံးန့ၣ် နလဲၤကွၢ်ဘျးဖိ တဲဝဲအိၣ်ခိးကၠိဖိ အိၣ်ခိးကၠိဖိ တဘျီန့ၣ် တဝီသးပှၢ်န့ၣ်က့ၤထီၣ်လၢဟံၣ်ပူၤန့ၣ် က့ၤကတဲာ်ကတီၤထီၣ်ပာ်သးဝံၤလီၤဒီး တဝီသးပှၢ်စံၣ်လီၤဒီးလဲၤ ဖဲအတၢ်ပိာ်ခွါတၢ်န့ၣ်ခံန့ၣ် အဝဲလဲၤလဲၤလဲၤလၢကျဲန့ၣ် ဘၣ်တဂၢၢ်ဒီးဖါတံၢ်မိၤဆိဖဲန့ၣ်တဂၤက့ ပှၤကိးလၢဖါဒါဖါဒါနၤဧၢ ဒီးမိၤဆိဖါဒါန့ၣ် ကွၢ်ဒီးဖျီတၢ်တဲအီၤဒိၣ်ဖုတဝီသးပှၢ် ဒီးနပျးထီၣ်ပှၤခံ ဒီးလဲၤစံၣ်တကၢကၢလဲၤတကၢကၢ မ့ၢ်နလဲၤက့ၤဖဲလဲၣ် တဲဝဲပှၤကညီသံလံန့ၣ်တဂၤ တၢ်တဲအီၤဒိၣ်ဖု ကဲဘၣ်ပိာ်နၤ ကဲ နဲနကဲဒၣ်မိၤဆိဒီးတမံၤမံၤဒီးလဲၤကွၢ်စၢၤထံတၢ်တဲအီၤ တဲကတၢၢ်န့ၣ် ဖါဒါန့ၣ် ပျးထီၣ်ဝဲဒၣ် တဝီသးပှၢ်ခံဒီးလဲၤ လဲၤလဲၤလဲၤတုၤလၢဃုာ်ကတီၢ်ထံးဖဲပှၤသံလီၢ်တတီၤန့ၣ် ပှၢ်လၢပှၤဒူဖိသဝီဖိန့ၣ် ဆၢထၢၣ်ကွၢ်တၢ်တဂၤတဂၤ အိၣ်လၢအဂၤလၢ 10 ဘျဲၣ်ညါက့နၤဧၢ တဝီသးပှၢ်တဲအီၤ ပျဲကျဲပျဲကျဲ ဝဲ ဝဲဘူးဘူးကန့ၣ်တဂ့ၤသ့တဲဝဲ ကလဲၤကွၢ်တဘျးဖိတဲဝဲ ပျဲကျဲပျဲကျဲ ပှၢ်တဘျီန့ၣ် ပှၤဒူဖိသဝီဖိန့ၣ် ပျဲန့ၢ်တဝီသးပှၢ်အကျဲန့ၣ် သုးယၢသးကၠီ တဝီသးပှၢ်န့ၣ်ကွၢ်လီၤဃဲ ဃဲဃဲပာ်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  တၢ်ဖုတဂၤသံဒ်တၢ်တွဲလိၤဒ်တၢ်ပူၤလီၢ်ပူၤတဲာ်ဒီးဖံးဒီးညၣ်ဒ်လီၤလဲၤနကွၢ်တဘူၣ်လၢၤက့ဘၣ် ဝဲနၤ တဝီသးပှၢ်ဒီးသူၣ်လၢာ်သးလၢာ်တၢ်က့နၤဧၢ တဝီသးပှၢ်ကွၢ်ထီၣ်ဝဲဒၣ်ဖါဒါမဲာ်သၣ် ကဲတၢ်တဲအီၤဒိၣ်ဖု နဲနကဲဒၣ်မိၤဆိဒီး ဘၣ်ဃးလၢတၢ်အိၣ်သးဝဲဒ်နဆိကမိၣ်ကလဲၣ် တၢ်တဲအီၤ မိၤဆိဖါဒါန့ၣ်ကွၢ်လီၤဃဲဃဲ တၢ်တဲအီၤဒိၣ်ဖု တၢ်အိၣ်သးဝဲဒီး နတဘၣ်လိၣ်ဆိကမိၣ်လၢၤဘၣ် နကွၢ်လၢစုမဲာ်လီၢ်ခီမဲာ်လီၢ်ဒီး ဒ်သိးနတၢ်ဆိကမိၣ်န့ၣ်လီၤ တၢ်တဲအီၤ မ့မ့ၢ်နုၤဘၣ်ဒီးအ့ၣ် ဒီးဘီသိၣ်တဒုဒီး ဟဲလီၤအီၣ်တုၢ်အီၣ်ကျီ ဟဲလီၤဂဲၤပှၤကညီလၢသဝီခိၣ်ထီညါမၢဒၣ်အံၤ ပှၢ်ဒီးပှၤဒူဖိသဝီဖိသ့ၣ်မနုၤဒီးကတၢၢ်လံနၤဧၢ ဒီးတဝီသးပှၢ် ဒီးပဒူပသဝီဒီးဘၣ်ယၤဒီး ဘီသိၣ်တၢ်ကဝဲၤဒီးတဟဲလီၤနီတဘျီဘျီဒီး နတၢ်အံၤဖလီၢ် ကဲတဝီသးပှၢ်တၢ်တဲအီၤတမံၤမံၤတမံၤမံၤဒီး မ့ၢ်ကဘၣ်ဒီးဘီသိၣ်လၢအဘၣ်က့သ့ၣ်တဖၣ်န့ၣ်ဧါ, ဘီသိၣ်ဘၣ်က့ ဘီသိၣ်သးပှၢ်ဒိၣ်ထီၣ်တနီၤနီၤန့ၣ် ဟးလူၤအီၣ်က့ၤတၢ်မံၤလၤတကဲဘၣ်ဒီး ဟးလူၤအီၣ်က့ၤလၢပှၤကူပှၤကညီ ဘၣ်မနုၤမ့ၢ်လူၤအီၣ်လၢပှၤကူပှၤကညီန့ၣ် မၤသးတၢ်ဘီၣ်အတၢ်ညီစဲးဖိ မ့တမ့ၢ်အဘၣ်ဒီးလၢဘီသိၣ်ဟးဖျိးဝဲ တဘျီခီန့ၣ်အိၣ်လၢပှၢ်ယိၤပူၤန့ၣ် ဟးဃုအီၣ်ဆူးအီၣ်ဆါန့ၣ် ဟဲဘၣ်လၢပဒူပသဝီအိၣ်က့ၤ မ့ၢ်ဘၣ်ဘၣ်တဘၣ်ဘၣ်ခါခါန့ၣ် မ့ၢ်ကကဲထီၣ်လၢပှၢ်ပူၤလၢအတဲတဘၣ်ဘၣ်နၤဧၢ. ကဲ ဘၣ်ဆၣ်သနာ်က့န့ၣ် ဒူဖိသဝီဖိသ့ၣ်ဧၢ, တၢ်ပလီၢ်ဂ့ၤန့ၢ်တၢ်အူ တၢ်တတီၤညါအံၤန့ၣ် ဘီသိၣ်ဒီးပှၤမ့ၢ်တချုးဒံးဘၣ် မၤမ့ၢ်တန့ၢ်ဒံးဘၣ် ဒီးမ့ၢ်တကဲထီၣ်လၢပှၢ်ယိၤပူၤတဘၣ်န့ၣ် သုလဲၤလၢဃုာ်လၢသံၣ် သုလဲၤဖံးလဲၤမၤနာ်က့သ့ၣ်န့ၣ် အိၣ်ဒီးတၢ်ပလီၢ်ပဒီ, အိၣ်လၢဒူပူၤလၢသဝီပူၤလၢကစၢ်ဟံၣ်ကစၢ်ဃီနာ်က့သ့ၣ်ဂ့ၤန့ၣ် ကဘၣ်အိၣ်လၢတၢ်ပလီၢ်ပဒီ တၢ်တဲအီၤ. ဒီးပှၤဒူဖိသဝီဖိဒီးနသ့ၣ်ညါတၢ် တဝီသးပှၢ်မ့ၢ်တဲလီၤပှၤကနၣ်ဝဲကိးဂၤဒဲးနၤ. တဘျီန့ၣ် တဝီသးပှၢ်န့ၣ်ကွၢ်လီၤဃဲၤဃဲၤဃဲၤန့ၣ် ဖးဒါန့ၣ်ကွၢ်ထီၣ်ဝဲတဝီသးပှၢ်မဲာ်သၣ်န့ၣ် ကဲတၢ်တဲအဒိၣ်ဖု မ့ၢ်နကမၤက့လီၤ. ကဲ မၤက့လၢမၤကၠီလီၤဒီးတယၤတဘၣ်ဘၣ်နၤ, တမံၤမံၤတမံၤမံၤဒိၣ်ဖု, အအံၤဒုးဘၣ်ဒီး ပကဘၣ်လဲၤလူၤပျးယီၤဘီသိၣ်ဒုးခီလီၢ်ပျးသ့နၤ. ဒီးမ့ၢ်ဘၣ်ဃးလၢဖးဒါတၢ်တဲအီၤဒီး ပှၤတချုးတဝၢ်နၤ တၢ်တဲအီၤဒိၣ်ဖု မဟါကီးဒီးလဲၤဆဲပျံၤတခါ ဘၣ်လဲၤကွၢ်ဆိတပျးသ့. တၢ်မ့ၢ်တလဲၤကွၢ်ဆိဘၣ်စၢၤဒီးဘၣ်ဟီဒီး ကကုဒီးမ့ၢ်ဘၣ်ဒီးကကုဒီး ကသံဂီၤနၢအုၣ်ဂီၤယဲန့ၣ် ကစိဂီၤကၠီတၢ်တဲအီၤ. ဒီးမံၤမံၤမံၤဒီး နကဘၣ်လဲၤပျးကျဲတဘိက့လီၤမ့ၢ်ဧါ. ဘၣ်လဲၤပျးကျဲတဘိလီၤ. ကဲဂ့ၤလံမ့ၢ်န့ၣ် တမံၤမံၤတမံၤမံၤဒီး လဲၤထီၣ်ကွၢ်ဆၣ်ဘျးဖိတဝဲ. ပှၤတဘျီန့ၣ် ပှၤဒူဖိတဝီဖိဒီးပှၤကၠီထီၣ်က့ၤဖုသးပှၢ်တဂၤန့ၣ်ကၠိန့ၣ်, တဘျီန့ၣ် အဝဲမ့ၢ်ဘၣ်ဃးလၢတဝီသးပှၢ်ဒီးဖးဒါန့ၣ် ထီၣ်ဖဲပှၢ်ပူၤန့ၣ် ဖဲဘီသိၣ်က့ၤအခီလီၢ်လီၢ်တတီၤန့ၣ် ခံဂၤန့ၣ်လဲၤ လဲၤ လဲၤယီၤထီၣ်ယီၤထီၣ်ပှၢ်ပူၤတကုာ်လီၤန့ၣ် ပှၤဘီသိၣ်ခီလီၢ်သ့ၣ်မတၤလီၤမၢ်ယံၤ, တဝီသးပှၢ်န့ၣ် ယီၤထီၣ်ကိးကွၢ်တၢ်ယၢ်ခီ ယၢ်ခီ ယၢ်ခီ ကဲတၢ်တဲအီၤဒိၣ်ဖု, ဘၣ်ဒီးခါခါအံၤဒုး ကတဲအီၤဆိဒဲဖိကၠီထံၣ်အသ့နၤ တၢ်တဟါညါခိးခးဘီသိၣ်ထံၣ်ဧါ တၢ်တဲအီၤ. ဒီးမ့ၢ်ဘၣ်ခိးခးဒီးခိးခးယၤဒိၣ်ဖု တၢ်မုာ်ခါခါသးတချုးတဘၣ် သးကလဲၤကွၢ်ဆိသးပျံၤနီၤ တၢ်တဲအီၤ. လဲၤကွၢ်ဒီးလဲၤကွၢ်ယၤ တၢ်တဲအီၤ, သးကတဲဆိဝဲတဂၤလီၤ. တဲကတၢၢ်န့ၣ် ဖါတံၢ်ဒါန့ၣ် တၢ်တဲဝဲဒၣ် ထွဲထီၣ်ခီၣ်ဒီးလဲၤထီၣ်ဖဲပှၢ်ယိၤပူၤန့ၣ် မ့ၢ်လဲၤကွၢ်အပျံၤဧါ လဲၤကွၢ်တၢ်ဒိးတၢ်ဆဲးတၢ်သ့ၣ်တဖၣ်န့ၣ်ဧါ. တဘျီအိၣ်ဒီးကဲတဝီသးပှၢ်တဂၤန့ၣ် ပှၤတဝီသးပှၢ်ဒီး မၤသးတ့အီၤဒဲဖိကၠီတဂၤဒီး တၢ်ဆၢကတီၢ်ယဲၢ်ကဲဖိ ဖးပျဲၢ်တပျုာ်တဂၤ လဲၤကျီန့ၢ်သ့ၣ် လဲၤကျီန့ၢ်ဝၣ်ဒီးသ့ၣ်ဂံၢ်ဝၣ်ကဲန့ၣ် ဟဲက့ၤထီၣ်တ့ ဟဲက့ၤထီၣ်တ့န့ၣ် ပှၢ်တ့တၢ်ဒီနၣ်ရံၣ်ယုာ်လီၤ. တုၤလၢတ့ထီၣ်ဝဲဝံၤတယၢ်ဖျီဒီး လၢန့ၣ်ရၤန့ၣ် ဟဲက့ၤတုၤနၤဧၢ, ဖျီတၢ်တဲဒၢဖု တ့အီၤဒၢဖိကၠီဝံၤလံဧါ. တ့အီၤဒၢဖိကၠီဝံၤလံ ဒီးလီၤမၢ်ပ့ၤမ့ၢ်တၢ်တဲအီၤ. အပှၤ လီၤမၢ်ပ့ၤန့ၣ် လီၤမၢ်ပ့ၤ တၢ်တဲအီၤဒၢဖု လၢလဲၤကွၢ်ကရီက့ၤကရီဆိကမိၣ်သးဒီး ကဟဲက့ၤမၤစၢၤနၤချုးတၢ်ခံဒံးဧါ, ဒီးတချုးတၢ်ခံလၢမ့ၢ်နတ့ထီၣ်ဝံၤလံဒီး ဝံၤလံဝံၤလံ တၢ်တဲအီၤဒၢဖု ကဲ တမံၤမံၤမံၤဒီးဖျီလဲၤကွၢ်တၢ်ဘၣ်မံၤမံၤဧါ. အပှၤတကဲထီၣ်နီတမံၤနၤ တၢ်တဲအီၤဒၢဖု. မ့ၢ်န့ၣ်မ့ၢ်တကဲနီတမံၤဒီး ပက့ၤတခီ တၢ်တဲအီၤ, ခဲမၤဟါကိးမးနၤဟါ ဟးအိၣ်ကၠိယၤနီၤ တၢ်တဲအီၤ. တဲကတၢၢ်န့ၣ် ခံဂၤန့ၣ် ထွဲထီၣ်ခီၣ်ဒီးဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤသဝီပူၤလီၤဒီး က့ၤဝဲဒၣ်လၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီလီၤဒ်န့ၣ်, ဝဲဒၣ်တဲဝဲန့ၣ် ပှၤဒူဖိသဝီဖိသ့ၣ်မတၤဒီး ပှၤတဲထီၣ်ဃူထီၣ်သးလီၤလံ, လၢဘီသိၣ်ဒီးဟဲလီၤမၤတၢတၢ်, ဘီသိၣ်ဟဲလီၤမၤတၢတၢ်နၤဧၢ. ပှၤဒူဖိသဝီဖိဒီးဖိဒံဖိသၣ်တနီၤနီၤဒီး အမိၢ်အပၢ်နာ်က့သ့ၣ် တပျဲဟးလၢတၢ်လီၢ်လၢယံၤလၢၤဘၣ်, ဟးခးအိၣ်ထိၣ်ဖိလံၣ်ဖိန့ၣ် အမိၢ်အပၢ်တအဲၣ်လၢၤဘၣ်. ကကုဒီးဘၣ်တဂၢၢ်ဒီးဘီသိၣ်ဒီးတၢ်မၤဝံၤနၤ. တဘျီဒီး အိၣ်ပၢၢ်တုၤလၢ မုၢ်ကလီၤယဲၢ်ဘီလၢကစၢၢ်ချၢန့ၣ် ပှၤဖါတံၢ်ဒါန့ၣ်ဟဲလံ, ဟဲဃီၤပြီ ပြီပြီ ဟဲတုၤဖဲတဝီသးပှၢ်ဟံၣ်ခီၣ်ထံးဘျီဒီး ကိးဝဲဒိၣ်ဖု, ဝဲဒိၣ်ဖု, ဖျီဒၣ်န့ၣ် ကတဲာ်ကတီၤသးတဝံၤဒီးယၤ အဝံၤလံဝံၤလံ ဆိကမိၣ်သး ကလဲၤအိၣ်ကၠိနီၤခါခါအံၤကလဲၤဆိကမိၣ်သး, ဘၣ်နီတမံၤတဲသးတံၤလံ ပဖျိလီၤယၤတၢ်တဲအီၤ, ဒီးဖျိတဖျိယၤတဝဲ, တဝီသးပှၢ်န့ၣ် ကတဲာ်ကတီၤထီၣ်ပှၤကျိချံပှၤသၣ်တၢ်ဖိမီၤဖိဒီးဝံၤလီၤလံ. တဘျီန့ၣ် ခံဂၤန့ၣ် ထွဲထီၣ်ခီၣ်ဒီးလဲၤ, နဖးပျဲၢ်လဲၤတလဲၤ, လဲၤတလဲၤ, လဲၤတုၤလၢ တဲဒၢဖိကၠီလီၢ်ဘျီဒီး အိၣ်တၢ်တွဲမုၢ်န့ၣ်လီၤ, နုာ်လၢကစၢၢ်ချၢယဲလၢနၤ, မုၢ်လီၤနုာ်လၢကစၢၢ်ချၢနာ်က့သ့ၣ် တမ့ၢ်လၢမုၢ်ဟါန့ၣ်ဘၣ်, တၢ်ကပီၤအိၣ်လီၤ. တဘျီခံဂၤန့ၣ် ကွၢ်တၢ်ခိၣ်တၢ်ဃၢၤန့ၣ် ကလ့ကလါကလ့ကလါလီၤန့ၣ်, ထီၣ်ဝဲဒၣ်လၢသ့ၣ်ခံနၤ, ထီၣ်လၢသ့ၣ်ခံန့ၣ်လီၤန့ၣ် ပှၤဆ့ၣ်နီၤတဲသကိးတၢ်ခံဂၤန့ၣ်, မ့ၢ်ဘၣ်ဃးလၢ ပကတဲမးတဝီသးပှၢ်ဒီးကွၢ်ဃီၤဝဲဒၣ်ဖးဒါမဲာ်သၣ်န့ၣ် တမ့ၢ်ဘၣ်တၢ်တဲအဒိၣ်ဖု နဆိကမိၣ်ဒ် မ့ၢ်ဘီသိၣ်တဒုမ့ၢ်ကဟဲလီၤဒီးတၢ်တနၤညါ အပှၢ်နၤတၢ်တဲအီၤ တဲတဘၣ်နၤ, ဘၣ်မနုၤဃိလဲၣ် သးဝဲဒၣ်သးကဲဒၣ်မိၤဆိဒီးတဘျုးနံၣ်တဘျုးလါယဲလံဒိၣ်ဖု, ဃုအီၣ်ဃးဒၣ်လၢပှၢ်ပူၤလၢခ့ပူၤလၢပှၢ်ပူၤဒီး တၢ်ခါန့ၣ်တဲလီၤတံၢ်သ့ဘၣ်, ဟဲသ့ၣ်သ့တဟဲဘၣ်သ့ၣ်သ့လီၤမးတၢ်တဲအီၤ, ခံမံၤတမံၤဒီး ဘီသိၣ်နာ်က့ ပှၤကၠိၣ်နာ်က့သ့ၣ်ဒီး ပှၤဖီၣ်စိမနၤစိယဲန့ၣ်ဒီး နသ့ၣ်ညါတဲလီၤ, တၢ်လၢတၢ်မံၤလၤတၢ်ဒူတၢ်ကိးယဲန့ၣ်န့ၣ် အဆၣ်အိၣ်ပှၤမ့ၢ်ဖီၣ်ဘိန့ၣ် အဝဲသ့ၣ်န့ၣ်သ့ၣ်ညါဝဲဒၣ်လီၤတၢ်တဲအီၤ မ့ၢ်ဒ်မ့ၢ်ဒီးသ့ၣ်ညါ ခိးကွၢ်စၢၤဝဲသ့ၣ်နီၤ မ့ၢ်ဟဲဒံးဘၣ်ဒီး ဘၣ်စ့က့ၤလၢချ့လၢဆိလီၤ. တဘျီန့ၣ်ခံဂၤန့ၣ် အိၣ်ခိးဝဲဒၣ်န့ၣ်, အိၣ်ခိး, အိၣ်ခိး အိၣ်ခိးဒီး နတၢ်တွဲဒီဒီနးပၢၢ်တုၤလၢဖးဖီမုၢ်တကွၢ်မုၢ်န့ၣ် တထံၣ်လၢဘီသိၣ်ဒ်န့ၣ်ဟဲလီၤဘၣ်နၤ. ဝဲတဝီသးပှၢ်တၢ်တဲအီၤဒိၣ်ဖုဘၣ်ဒီးကဲထီၣ်လၢပျၢၤလဲၣ်နၤ, ဘၣ်ဒီးဘီသိၣ်ဒ်ဟဲလီၤဘၣ်, တမံၤမံၤမ့ၢ်ဒီး ဘၣ်မံထီၣ်ဂံၢ်ထီၣ်ဘါစဲးဖိအသ့တၢ်တဲအီၤ န့ၣ်, တဘျီန့ၣ်ခံဂၤန့ၣ် တီၢ်လီၤဒီးမံဝဲဒၣ်န့ၣ်, မံ, မံမံန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ, ပ ပှၢ်ပၢၢ်တုၤလၢမုၢ်ဝါထီၣ်တဂီၤလီၤဒီးခံဂၤန့ၣ် ထံၣ်တၢ်လီၤတိၢ်လီၤဆီဝဲဘီသိၣ်လူၤဘီသိၣ်ခီၣ်လီၢ်ဒီးတထံၣ်ဘၣ် ကဲဒီပုၢ်ဝဲၢ် စံၣ်လီၤတခီတဝဲ အဝဲတဲဝဲကတၢၢ်ဘျီဒီးခံဂၤန့ၣ် စံၣ်လီၤဖဲကီၢ်လါဒ့န့ၣ် စံၣ်လီၤတုၤဖဲကီၢ်လါဒ့လီၤန့ၣ် ခံဂၤန့ၣ် ဟဲက့ၤန့ၣ် ဟဲက့ၤလၢကျဲန့ၣ် တဲသကိးတၢ်နံၤနူနံၤနူနၤ အပှၤနၤတအိၣ်သးပှၢ်တၢ်တဲအီၤဒိၣ်ဖု တဘီသိၣ်တဒုဒီး စ့မုၢ်သးတကဟဲလီၤဒံးဒီး တဟဲလီၤမၢနတၢ် ဖးဒါတၢ်တဘီတၢ်ဟဲလၢပျၢၤလဲၣ် အီၣ်ဆူၣ်အီၣ်ဆၣ်အိၣ်တဘျီဂီၢ်လီၤဒီး က့ၤထီၣ်လၢပီၢ်ယိာ်ပူၤလီၤဒီးတၢ်တဲအီၤ အလီၢ်အလၤအိၣ်ဝဲတၢ်တဲအီၤဒိၣ်ဖု တဘျီန့ၣ် ဝဲဟဲက့ၤ ဟဲက့ၤဟဲက့ၤတုၤလၢဖုသးပှၢ်န့ၣ်အဒဲလီၤန့ၣ် တဲပၠးဝဲပှၤဒံၣ်ပှၤဖိပှၤဖိအမါန့ၣ် ဒီးပဖံသးပှၢ်ဖဲန့ၣ် တၢ်အီၣ်ဖျီၣ်တၢ်လံၤဖိဒိၣ်သ့ၣ် သုလဲၤခိးတၢ်တဟါညါအံၤ တတိယၤတၢ်တဲအီၤ ပှၤတဝီသးပှၢ်တၢ်တဲအီၤတိဘၣ်ဒီး တၢ်တဲအီၤတၢ်ဖံ ခိးဒီဒီနၤ တထံၣ်လၢဟဲပၢၢ်တဘၣ် ဘၣ်ဒီးက့ၤထီၣ်လၢပှၢ်ယိာ်ပူၤလၢအသးတၢ်တဒုန့ၣ် ဘၣ်ဒီးမ့ၢ်က့ၤထီၣ်လၢပှၢ်ယိာ်ပူၤဒုဘၣ်ဒီးကိညၢ်လီၤစဲး ဒူဖိသဝီဖိသ့ၣ်မတၤဒီး ဖံးအိၣ်တၢ်မၤအိၣ်တၢ်ဒီးတၢ်ပျံၤတၢ်ဖုးတအိၣ်လၢၤဘၣ်ကိညၢ်တစဲးဖိဧါ ဒီးတၢ်တဲအီၤတၢ်ဖံဧၢ တမံၤမံၤတမံၤမံၤဒီးက့ၤဆိဒီးပဲာ်ဒီးနီၤ တၢ်တဲအီၤ တဲကတၢၢ်န့ၣ် ခံဂၤန့ၣ်ထွဲထီၣ်ခီၣ်ဒီးဝဲဟဲက့ၤ ဟဲက့ၤ ဟဲက့ၤတုၤလီၤဖဲသဝီပူၤတကုာ်လီၤဒီး ပှၤဒူဖိသဝီဖိန့ၣ် ပှၤထံၣ်တဝီသးပှၢ် ဖျီတၢ်တဲအီၤတဝီသးပှၢ် ဟဲက့ၤလံမၢနၤ ဟဲက့ၤလံတဝဲ ဖျီတၢ်အိၣ်သး မနၤကီးဘၣ်ဂီၢ်ယၤတဝဲ တဝီဘီသိၣ်ဒ်န့ၣ် ပှၤတိဘၣ်ဒီး တၢ်တဲအီၤဒူဖိသဝီဖိသ့ၣ် ခိးဒီဒီနၤ ပၢၢ်တုၤလၢပာ်ဖီမုၢ်ကွၢ်ပုၢ်မုၢ်ဝါထီၣ်လံ တထံၣ်လၢဟဲပၢၢ်ထီၣ်ဒံးဘၣ် ဘၣ်ဒီး အီၣ်ဆူၣ်အီၣ်ဆၣ်တဘျီဂီၢ်ဘျီ က့ၤထီၣ်လၢပှၢ်ယိာ်ပူၤလီၤဒီး တဲကတၢၢ်န့ၣ် တၢ်တဲလၢတၢ်ကတီၢ်ထဲန့ၣ် ပှၤဟဲတဂၤဖြီဖြီ ကွၢ်ဝဲတဝီသးပှၢ်န့ၣ် ဖျီတၢ်တဲအီၤတဝီသးပှၢ် ဒိၣ်ဖု ဖးဒါ ဖျီ သုဆၢထၢၣ်တဲသကိးမတၤဒ်လီၤတၢ်တဲအီၤ တဝီသးပှၢ်န့ၣ် ကွၢ်ဃီၤဘၣ်လၢအဒိၣ်ဖုဖးမၤအိၣ်နၤဧၢ ဖျီတဝဲဒိၣ်ဖုမၤအိၣ် ဝဲဒၣ်ဟဲက့ၤလံမၢတၢ်တဲအီၤ ဟဲက့ၤလံတဝဲ ဒီးဖျီဘၣ်မံၤမံၤဟီနၤ လၢအိၣ်တနံၤန့ၣ်မး မဟါကီၤန့ၣ်ဒီး ဘီသိၣ်တဒုတဝဲတၢ်ဟဲလီၤမၤတၢ်တၢ်ဖဲဒူပူၤသဝီပူၤန့ၣ် အ့ သုဝဲဒၣ်အီၣ်ဒၣ်ဖုသးပှၢ်ဖဲန့ၣ်တဂၤန့ၣ် အဃိန့ၣ် တၢ်တနၤညါန့ၣ် သးဒီးသးဒိၣ်ဖုဖးဒါဒီး ပလဲၤခိးဒီဒီနၤ တထံၣ်လၢက့ၤပၢၢ်ထီၣ်ဘၣ် ဖျီန့ၣ်ဒၣ်န့ၣ် နဟဲက့ၤတၢ်တနံၤညါယဲလၢ် ဒီးဟဲက့ၤတၢ်တဂီၤညါအံၤတဝဲ တၢ်တဲအီၤဒိၣ်ဖု လဲၤဃုအီၣ်ဃာ်တၢ်န့ၣ် သီခံသီဒီး တဘၣ်ဂိၢ်ဒိၣ်ဒိၣ်ယွၤဟဲက့ၤတုၤခါအံၤလၢတၢ်တဲအီၤ ဒီးတဝီသးပှၢ်တၢ်တၢ်မၠၣ်န့ၣ် ဘၣ်ပိာ်ဒီး မိၤဆိအါထီၣ်တဂၤဒီး တၢ်ဖံးတၢ်မၤဒီး ကဘီကၢ်လီၤတစဲးဖိတၢ်တဲအီၤ တၢ်မ့ၢ်ကဲထီၣ်ကဒီးသးဒီး ကဲကဲကဲ မံၤမံၤမ့ၢ်ဒီး မ့ၢ်လိၣ်တၢ်မၤစၢၤ ကဃ့နၤဒ်နီၤ တၢ်တဲအီၤဒိၣ်ဖု ဒီးဖါတံၢ်မၤအိၣ်တၢ်တဲအီၤသ့လီၤမၢ် ဘၣ်နီတမံၤဝဲလဲၣ်တဝဲ တဲသကိးတၢ်ဝံၤဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တၢ်တဲမ့ၢ်တဲလၢဖုန့ၣ် အိၣ်အိၣ်အိၣ်န့ၣ် ပၢၢ်တုၤလၢမုၢ်ဟါကဒီးတဟါနၤ တဝီသးပှၢ်ဒီးဖါတံၢ်မိၤဆိဖးဒါဒီးဖးမၤအိၣ်န့ၣ် အဝဲသ့ၣ်ခံဂၤသၢနသ့ၣ်ဒွးလၢဘီသိၣ်ဒ်တဟဲလီၤလၢၤဘၣ် မံၤအိၣ်လၢတဂၤကစၢ်ဟံၣ်တဂၤကစၢ်ဃီန့ၣ် မံမံမံပၢၢ်တုၤလၢမုၢ်နၤခီယီၤထီၣ်ဘျီန့ၣ် တၢ်တဲပှၤသ့ဖိအိၣ်ကဒီးတဂၤဒီးက့နၤ ပှၤတၢ်တဲဝဲဒၣ်ပှၤတဂၤန့ၣ် နီၢ်ကီၢ်ဒီးကဲထီၣ်ပှၤကညီလၢပှၤခုဖံးခုမၤမုာ်လီၤ. ပာ်လီၤသးလၢတၢ်တဟါညါဒီး ကမံလၢတီၤလၢဒဲယုၢ်လီၤ. အတၢ်န့ၣ်အဒဲန့ၣ် အဃုာ်သ့ၣ်မတၤန့ၣ် အိၣ်လၢသဝီဃၢၤစဲးဖိ ဝဲဒီးအဝဲအိၣ်ဝဲတဂၤတဘၣ်ဒီးတၢ်ကၢၣ်တၢ်ကျိၤန့ၣ် ဘိဒီးဘိမုာ်ဒီးယ့နၤ အဝဲဘိဝဲတဂၤန့ၣ် ဘိဘိတုၤလၢမူၤဆူၣ်ထီၣ်ဆူၣ်ထီၣ်မူၤကၠါထီၣ်ဘျီဒီး အဝဲဟးတမှံက့ၤဒီး အဘိတဂၤယဲဘၣ်ဒီးမုာ်တမုာ်မးနၤ မံလၢဟံၣ်မံမုာ်ယဲဘၣ်နၤ အါလါလါလါ က့ၤမံလၢဖိမါကပၤဒ်ဧဲ ဖါပျဲၢ်အိၣ်ကၠီၤဝဲထီၣ်လၢသ့ၣ်ဝၣ်ဝံၤထီၣ်ဒီး ထၢဖိမီၤဖိန့ၣ် ထွဲထီၣ်ခီၣ်ဒီးဝဲဟဲက့ၤလဲၤက့ၤပံၢ်ပံၢ်ကပၢ်ပၢ်ထိၣ်လီၤခိၣ်လၢသဝီပူၤန့ၣ် ကက့ၤလီၤဆိကမိၣ်ဝဲဒၣ် ပှၤဟဲက့ၤ ဟဲက့ၤဟဲက့ၤလီၤဖးဖိန့ၣ်လၢ အမဲာ်ညါပာ်ဆၢထၢၣ်တူၢ်ဒီးအိၣ်ညါသူ သူသူသူနၤ တံၤချီဆၢဖိ ဟဲ မၤရၤတြီတံၤကျဲလၢနၤဟါ အဲၣ်ဒိးဘျးဟါ ထဲနၢ်တကံၤထဲဆူၣ်ဒုဒု တဲဘၣ်ခီခီဟဲက့ၤဟဲက့ၤဘူးထီၣ်ဘူးထီၣ်န့ၣ် တၢ်တဂၤန့ၣ်ဆၢထၢၣ်လၢချၢနၤ ဟဲ အဒီးသံဝဲ နအိၣ်ခိးကျဲ နအိၣ်ခိးတြီတံၤကျဲ အါအါ မၤမ့ၢ်ဘၣ်မး မၤပီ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 ၤတကဲန့ၣ်တဂ့ၤနီၤ ကက့ၤပှဲၤထိလီၤတပုၢ်သီဘၣ် ဘၣ်ယၤနဃိသးဃံဝဲ အလၢကျလၢကျဒီးဆဲးအ့န့ၢ်သးယဲနၤ ဖဲဖိန့ၣ် ပှၤတဂၤန့ၣ်ဃၣ်လီၤဝဲလီၢ်ခံနၤ လၢဃၣ်လီၤလီၢ်ခံန့ၣ် ပှၤအီသံးဖိန့ၣ် ဃုမၤဆၢဖိန့ၣ် ဒိၣ်ဒိၣ်ဒိၣ်ဖုနၤလီၤမးတဝဲ လၢတဲချုးက့န့ၣ်တထံၣ်န့ၣ် ပှၤတဂၤန့ၣ် တၢ်တွဲအါထီၣ်ကိာ်ပူၤဖးလဲၣ်န့ၣ် ဖဲဖိန့ၣ် ကဲထီၣ်ဘီသိၣ်ဖးဒိၣ်တဒုနၤ ကိးဖုးဝဲဒၣ် ကိးဝဲဒၣ်န့ၣ် ချုးဝဲဒၣ်ဒိၣ်ဖုတထံၣ်ဒီး မ့ၢ်ကၠီသူကၠီဝါတယၤတဘၣ်နၤ ဖဲဖိန့ၣ် တၢ်ကဲထီၣ်ဘီသိၣ်န့ၣ် အတၢ်တဖိကျါထံၣ်န့ၣ် တၢ်တွဲ ကိာ်ဘိန့ၣ်လီၤလဲၤဝဲန့ၣ် တၢ်ကျါဒီးဖဲဟၢဖီန့ၣ် ဒီးညၣ်ဒီးဖံးဒီးညၣ်န့ၣ် ဝ့ၢ်တၢ်အီၣ်သီၣ်ညါပျီပျါ ပျီပျါပျီပျါနၤ ဝဲဘီသိၣ်န့ၣ် အီၣ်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 န့ၣ် ကညီၤယၤကြုး ကြုးကြုးတုၤလၢအီၣ်ဝဲဘျၢန့ၣ် ဖးပျဲၢ်ညိထီၣ်ဖဲပှၢ်ကတီၢ်ထံးဒီးလီၤမၢ်ဝဲဖဲန့ၣ် ပှၤမ့ၢ်လၢပှၤဒူဖိသဝီဖိဒုးကျၢၤနီၣ်ဘၣ် ပှၤအီသံးဖိဒုးက့ၤလၢပျံၤကီၢ်လံ ပ ပှၤတၢ်တွဲအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤလၢ်ဒ်န့ၣ် ပှၤပှၤဒူဖိသဝီဖိဒီး ဆိကမိၣ်အီၤဒ်ဘီသိၣ်ဒုးတဟဲလီၤမၤတၢ်တၢ်လၢာ်စ့ၢ်ပၠးလဲၣ်. ဝါ ဘိဒီးဝဲမ့ၤဖိထံဖိပၢၢ်တုၤလၢမုၢ်ဝါထီၣ်တုၤလီၤဒုး ဒွးလၢကလဲၤလၢဃုာ်လဲၤလၢသံၣ်လီၤ. ဒီးပှၤဒူဖိသဝီဖိန့ၣ် ပယၤထီၣ်လၢသးခံန့ၣ် ဟဲ ဟဲဟဲန့ၣ် တၢ်တွဲအၢ တဝဲလၢတၢ်မဲာ်ညါန့ၣ် ပှၤသံဖဲန့ၣ်တဂၤ ဝံၤတဘျီန့ၣ် ဝဲသ့ၣ်သ့ၣ်န့ၣ် သူၣ်ချံလီၤသးချံလီၤလံ လီၤဆီဒၣ်တၢ်ပှၤမုၢ်လံၤမုၢ်ပှၢ်န့ၣ် စုနၢချံခီၣ်နၢချံကၠီ စုတနီၤခီၣ်တနီၤ ဒီးလဲၤထံၣ်ဒီးဝဲပှၤအီသံးဖိတၢ်န့ၣ် အၢအၢ မဲာ်သၣ်ဒုးနကွၢ်က့ၤတဘၣ်လၢၤဘၣ် ကၠီသူကၠီဝါန့ၣ် လီၤလဲၤန့ၣ် အဃံခီၣ်သၣ်ဃံကိမ့ၢ်လ့ၤတက့ၢ်. ပှၤဘျီန့ၣ် ပှၤက့ၤလီၤစံၣ်တဲကျၢၤဒီးဝဲတဝီသးပှၢ်လံ. ပှၤလဲၤစံၣ်လဲၤစံၣ်တုၤလၢ တဝီသးပှၢ်ဟံၣ်ခီၣ်ထံးလီၤန့ၣ် ပှၤကိးလံနၤဧၢ ဝဲတဝီသးပှၢ် ဝဲဒိၣ်ဖုတဝီသးပှၢ် ဒီးတဝီသးပှၢ်တၢ်တဲအီၤဘၣ်လီၤ တၢ်ကိးဒီးလံ တဲတဂ့ၤ တၢ်ကဲထီၣ်သးဒီးလံန့ၣ်. အၢ တဝဲနတၢ်ဆိကမိၣ်န့ၣ် တကမၣ်ဘၣ် တဝဲတၢ်ကဲထီၣ်ကဒီးသးဒီးလံ တၢ်တဲအီၤ. ဟါ မ့ၢ်ဧါ အိၣ်ခိးအိၣ်ခိးတဝဲဒၣ်. တဲကတၢၢ်န့ၣ် တဝီသးပှၢ်န့ၣ် တၢ်တဲဝံၤထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိညိလီၤထူဖျၢၣ်တကပၤလီၤတဝဲ. လၢဝဲတကပၤန့ၣ် လၢသဝီဃၢၤနၢ်ပၤထံးလံန့ၣ် တကပၤန့ၣ် တၢ်တဲအီၤ တမ့ၢ်တဂၤသံလီၤန့ၣ်. ပှၤတယာ်တဘၣ်နၤဧၢ ဘၣ်ဒီးပှၤသ့ၣ်ဖိအီၤသု ကပၤဒီးအိၣ်ဒီးသ့ၣ်ကိးမနၤကိး ဒီးအကုထၢၣ်ဖိမီၤဖိန့ၣ် ရ့လီၤဖဲန့ၣ်တဝဲ. အၢ ဒီးကဲမ့ၢ်န့ၣ်မံၤမံၤမ့ၢ်မ့ၢ်ဒီး နလဲၤကိးန့ၢ်ဝဲဒၣ်သးဒိၣ်ဖုဆဲန့ၣ်ထံၣ် ဘၣ်ဃးလၢဖးဒါဒီးဖးမၤအိၣ်န့ၣ်တဝဲ. တဘျီန့ၣ် ပှၤဒူဖိသဝီဖိန့ၣ် ပှၤလဲၤကိးန့ၢ်ဝဲဖးဒါဒီးဖးမၤအိၣ်န့ၣ် ဟဲတအုးထီၣ်ဖဲတဝီသးပှၢ်လီၤဒီး ခံဂၤန့ၣ် တၢ်တဲအီၤဖျီ တၢ်တဲအီၤဒိၣ်ဖုတဝီသးပှၢ် မၢလီၤဝဲဘၣ်မံၤမံၤဧါ. အါ တဝဲမၢလီၤဒုးဘၣ်ဝဲသု တၢ်တဲအီၤဒိၣ်ဖု တၢ်ဂ့ၢ်အရ့ဒိၣ် တၢ်ဂ့ၢ်အရ့ဒိၣ်. ဘၣ်မနုၤဃိလဲၣ် ခါခါဒီး ဘီသိၣ်တဒုဒီး ဆိကမိၣ်သးလၢက့ၤထီၣ်လၢပှၢ်ယိၤပူၤလံ. တက့ၤထီၣ်ဒံး အ့သံဒီးကဒီးပှၤကညီတဂၤဒီးလံ တၢ်တဲအီၤ မ့ၢ်အီၤဖျီဘၣ်လီၤ. လၢတဝီဃၢၤန့ၣ်တဝဲကဲပၠးထီၣ်ခံ ခံဂၤန့ၣ် ပၠးထီၣ်ဒီးတဝီသးပှၢ်ခံဒီး တဝီသးပှၢ်န့ၣ် လဲၤပၠးပှၤဒူဖိသဝီဖိခံန့ၣ် ပှၤဖးပျဲလွဲ လွဲလွဲဘူးကန့ၣ် လၢတၢ်မဲာ်ညါန့ၣ် ပှၤဆၢထၢၣ်ဝဲဒၣ်လံ တဝီသးပှၢ်န့ၣ် ကိးပသူလၢ ဖီၣ်ဘိရ့နီၤ ဖီၣ်ဘိဝဲကၠိရ့ ဖီၣ်ဘိဝဲကၠိရ့တဝဲဒၣ် မၤဘိမၤတံၢ်တရ့တဝဲ ကိးကိးကွၢ်ကၠိဝဲကၠိဒံး ဝါ တဘျီန့ၣ် ပှၤပျဲကျဲကၠီနၤတဝဲ တဖီၣ်ဘိဖီၣ်တံၢ်လၢၤဘၣ်. တဘျီန့ၣ် တဝီသးပှၢ်န့ၣ် လဲၤဃီၤဒၣ်န့ၣ် လဲၤဃီၤဝဲ ဖြီးလဲၤဘိကတုၤန့ၣ် ဆၢထၢၣ်ကွၢ်တၢ်တူၢ်အပှၤ တၢ်တဂၤဒ် တၢ်ကုၢ်မဲာ်သၣ်ဘ့ၣ်န့ၣ် တၢ်ဝးဒီးစုမဲာ်မနၤမဲာ်န့ၣ် တၢ်တွဲဒၣ်ဂိၤဃံမးန့ၣ် တၢ်တွဲကၢ်ဒံးဒီး ဒီးတကးဘၣ်န့ၣ် ကၠီသူကၠီဝါန့ၣ် ကွၢ်က့ၤတဘၣ်နၤ ညၣ်လီၤဘျံၣ်လီၤဘျဲးဒီး စုမဲာ်န့ၣ် ဝးလီၤဖးထီက့န့ၣ် အၢအၢဒီးပှ့ၤဒီးကဖုလီၤလးထံၣ်န့ၣ် ကွၢ်က့ၤမးတဘူၣ်ကွၢ်က့ၤတကဲလၢၤဘၣ်. ဝါ တဝီသးပှၢ်န့ၣ် ကွၢ်လီၤဃဲၤဃဲၤဂံၤ ဃုမၤခိၣ်ယနၤ တၢ်လီၤတူာ်သံဖိတဒုဒီး ဆိကမိၣ်သးဒီး က့ၤထီၣ်လၢပှၢ်ယိၤပူၤလံဒီး က့ၤတကုာ်ဘၣ်ဒီး ဃုအီၣ်ဆူၣ်ဃုအီၣ်ဆါတဘၣ်ဘၣ် ဟဲလီၤမၤကဒီးပှၤဒူဖိသဝီဖိအသးနၤဒၣ်ဒီး ဆိကမိၣ်တၢ်ဃဲၤဃဲၤဃဲၤကွၢ်ထီၣ်အဖါတံၢ်မိၤဆိခံဂၤန့ၣ် ကဲတၢ်တဲအီၤဒိၣ်ဖု တၢ်အိၣ်သးဝဲဒ်ဆိကမိၣ်ဆိကမးယလဲၣ်နၤ တၢ်တဲအီၤ ဘီသိၣ်တဒုဒ်ပျၢ်လိာ်က့သ့ပၠးလဲၣ်နၤ ဖါဒါတၢ်တဲအီၤ ဘီသိၣ်တဒုပျၢ်လိာ်က့တသ့ဘၣ်မ့ၢ် တၢ်တဲဒိၣ်ဖု ဒီးပခီလၢအိၣ်တနၤန့ၣ် တထံၣ်ဟဲလီၤဒီး တၢ်တဒုမ့ၢ်အခိၣ်နူာ်လဲၢ်ရၤလဲၣ် တၢ်တဲအီၤ ဘီသိၣ်တဒုအတၢ်ခိၣ်နူာ်လဲၢ်တဝဲဒၣ် လၢပှၤအိၣ်ခိးအီၤတဟဲဘၣ် လၢပှၤတအိၣ်ခိးလၢၤဘၣ်မးဟဲ ပှၤဆိကမိၣ်ဆိကမိၣ်ယံာ်လၢကိၣ်လိာ်ထီၣ်နၤဧၢ ကဲဘၣ်ဒီးတမံၤဂ့ၤတမံၤဂ့ၤဒ်ဘၣ်ဒီး ကဘၣ် တအံးထီၣ်ဆိဒဲဖိကၠီဖဲတၢ်ခိၣ်တၢ်ဃၢၤဖဲတခွ့တခွါသၢ တမံၤဂ့ၤတမံၤဒ်ဘၣ်ဒီးတၢ်တဟါညါဒ်ကခိးခးထံၣ် ကဲဒူဖိသဝီဖိသ့ၣ် မ့ၢ်ဘၣ်ဃးလၢဒိၣ်ဖုတဂၤအကၠိၣ်ဒီး ဖီၣ်ဘိးဖီၣ်တံၢ်တဂ့ၤနီၤ သုမ့ၢ်ဖီၣ်ဘိးဖီၣ်တံၢ်ဘၣ်ဃးလၢပှၤတဂၤအံၤအကၠိၣ်ဒီး ကခုဒီးဘီသိၣ်ကနၢဘၣ်လၢပှၤကူပှၤကညီလၢအဂုၤအဂၤ ပှၤဟဲဖီၣ်စိးအဆၣ်အီၣ်ဒုးဘၣ်သ့ၣ်ဒီးတဟဲလီၤလၢၤဘၣ်. အဃိန့ၣ် တမံၤတမံၤန့ၣ် ဖီၣ်ဘိးဖီၣ်တံၢ်ဒီးပှၤကၠိၣ်တဂ့ၤအီၤ တၢ်တဲအီၤ တဝီသးပှၢ်န့ၣ် ဟ့ၣ်လီၤဝဲတၢ်ကလုၢ်လီၤဒီး ပှၤတဖီၣ်ဘိးဖီၣ်တံၢ်နီတဂၤယဲၢ်ဘၣ်. ကဲ တၢ်တဲအီၤဒိၣ်ဖု မၤအိ ဒိၣ်ဖုဖးဒါ ဘၣ်ဒီးတၢ်တဟါညါအံၤဒီး သုခံဂၤအံၤဒ်ဘၣ်ဒီးသုကဘၣ်မၤစၢၤလၢစုထံးခီၣ်ထံးအသးနၤတၢ်အံၤ ဒီးဖးဒါတၢ်တဲအီၤမၤစၢၤန့ၣ်မ့ၢ်တၢ်တဲအီၤဒိၣ်ဖု မဟါကီးဒီးလဲၤဆဲးကဒီးပျံၤဒီးနၤ အပှၤနၤ ကဘၣ်လဲၤကွၢ်ဒီး ဘၣ်ဒီးတၢ်တဟါညါဒ်ခိးတချုးဘၣ်နၤ တၢ်တဲအီၤဒိၣ်ဖုဧၢ အလၢ်နၤန့ၣ်တၢ်တဂၤဒီး ဒီးနပျံၤဒီးနစှၤသ့ၣ်တဖၣ်န့ၣ် ဒီးယုာ်လၢတၢ်တဲအီၤဒိၣ်ဖု အရ့ဒိၣ်လၢယဟီဒီးတၢ်တဲအီၤ ဒီးဖါတံၢ်ဒါတၢ်တဲအီၤဒီးမ့ၢ်ဒ်မ့ၢ်အရ့ဒိၣ် ဘၣ်ဆၣ်သနာ်က့ဒီးအံၤ သးဒိၣ်ဖုဖးမၤအိၣ်အိၣ်ဟဲ မ့ၢ်ဘၣ်ဃးလၢသးဒိၣ်ဖုဖးမၤအိၣ်ဒီး တၢ်အူတၢ်ပီဆူၣ်န့ၢ်သးဒီး မ့ၢ်ဘၣ်ဃးလၢခးကျိခးဝါနာ်က့သ့ၣ်ပှၤဖျဲးန့ၢ်ယၤန့ၣ် အိၣ်ဒီးမိၤဆိပာ်ဒိၣ်လ့ၣ်ဒီတဂၤညါအံၤ တၢ်တဲအီၤဒိၣ်ဖု တဘၣ်လိၣ်သူၣ်ကိၢ်သးဂီၤတဂ့ၤ ယတအိၣ်ဘၣ်ဆၣ်သနာ်က့န့ၣ် အဝဲမၤစၢၤနၤပြးလီၤတၢ်တဲအီၤ ဖါတံၢ်မၤအိၣ်နံၤနီၢ်မိၢ်လံၤမိၢ်လံၤ ပှၤနၤတၢ်တဲအီၤဒိၣ်ဖု နန့ၣ်နပတြၢၤယၤအါတလၢလံသၢ နတဲဂ့ၤတလၢလံတၢ်တဲအီၤ တဲဂ့ၤဝဲလဲၣ် တၢ်တဲအီၤဒိၣ်ဖု နအိၣ်ဒၣ်ဖဲဒူပူၤသဝီပူၤဒီး နၤဒ်နတၢ်သ့တၢ်ဘၣ်ဒီး ပှၤထိၣ်သတြီၤနၤတနံၣ်နီတဂၤယဲၢ်ဒီး သးတၢ်နာ်က့သ့ၣ်ဒ်ဒီး ဆိကမိၣ်သးဒ်တနၤတခွဲးဒီးဘၣ်နီတမံၤယဲၢ်မးလဲၣ်တဝဲဒၣ် တ တၢ်တၢတနၤအံၤဒီး တၢ်သးတချုးဘၣ်ဒီး သးကလဲၤကွၢ်က့ၤတၢ် သးကလဲၤမၤက့ၤသးတၢ်ဖိတၢ်လံၤဒ်န့ၣ် တၢ်မံၤလၤန့ၣ် ယသးကဘၣ်က့ၤဃိက့ၤကွၢ်ဒံး တချုးတဒါဒိၣ်ဒိၣ်နၤ တၢ်တဲအီၤဒီပုၢ်. တတဝီသးပှၢ်ကွၢ်ဒီး မ့ၢ်ပှၤတဂၤပှၤလါတဲာ်နၤ တၢ်ဂ့ၢ်တၢ်ကျိၤအရ့ဒိၣ်ဘၢၣ်ဘၢၣ်န့ၣ် အဝဲမၤဒ်လၢဆၣ်အူဆၣ်အီၣ်လၢဝဲန့ၣ် တကပၤထံၣ်လီၤတိၢ်လီၤဆီယံၤ. မ့မ့ၢ်ဒီးသ့ၣ်ညါတဲဝဲဒၣ်ဒိၣ်ဖု, မ့ၢ်တၢ်တနၤညါဒီး သးကအိၣ်ခိးဒီးသးဒိၣ်ဖုဖးမၤအိၣ်ဒ်နၤဟါ, လၢကုတနၤဒီး နကဘၣ်အိၣ်ခိးပၠးပခံယဲၢ်တၢ်တဲအီၤ. တဲဝဲဒၣ်ကိးတဂ့ၤ တၢ်တဲအီၤဒိၣ်ဖုတဝီသးပှၢ်, တၢ်မုာ်ခါခါအိၣ်ဒီးသးဒိၣ်ဖုဖးမၤအိၣ်တၢ်လီၤ. သးဒိၣ်ဖုဖးမၤအိၣ်မ့ၢ်တအိၣ်ဒံးဘၣ်သ့ၣ်ဒီး သးအိၣ်ခိးက့ၤနၤသ့, တၢ်မုာ်သးဒိၣ်ဖုဖးမၤအိၣ်အိၣ်ခိးလံဘျီဒီး သးဆိကမိၣ်သးတၢ်ဂ့ၢ်ကီတအိၣ်လီၤယ့ၢ်ဘၣ်လဲၣ်. ဘီသိၣ်ဒုးကဒူကကိးဖျဲၣ်ကဒူကကိးဒုး အခိၣ်နူာ်ကလဲၣ်ဒိးန့ၢ်ပှၤကူပှၤကညီဒုးကသ့ဝဲလီၤ. သးဒိၣ်ဖုအိၣ်ဒိၣ်တဂၤညါတဲဝဲဒၣ် ကိးတဂ့ၤ ဒီးဖါတံၢ်ဖးမၤအိၣ်တၢ်တဲအီၤဒိၣ်ဖုဒီး ဝဲဒီး မ့မ့ၢ်ဒီးတဝီသးပှၢ်, ကနၣ်လၢဖါတံၢ်ဒါနတဲဒီးဘၣ်ဒီးယဲတဲဝဲဒၣ် တမံၤမံၤတမံၤမံၤဒီး ကဲကတ့ဒဲဖိကၠီဖဲလဲၣ်တကပၤလီၤ. ဘၣ်တ့ယီၤထီၣ်လၢပှၢ်ယိၤပူၤ လၢတၢ်မဲာ်ညါတကုာ် ဘၣ်မနုၤဘၣ်သ့ၣ်ကဟဲလီၤကျဲန့ၣ်နကပၤ ပကတ့ဝဲတဘူးတယံၤဒီးပှၤသံကၠိၣ်ယါတၢ်တဲအီၤ. ကဲဒူဖိတဝီဖိသ့ၣ် တမံၤမံၤဒီးလိၣ်လဲၤလၢဃုာ်လဲၤလၢသ့ၣ်လီၤတဂ့ၤနၤဟါ, ဘီသိၣ်တဒုန့ၣ် အတၢ်တဝံၤတစ့ဒံးဘၣ် ဒီးခံမံၤတမံၤတက့ၤထီၣ်လၢပှၢ်ယိၤပူၤဒံးဘၣ်. လဲၤရ့လဲၤရ့တဲဝဲဒၣ်, တဖံးတမၤတဘၣ်နီၢ်ခံသီသၢသီသံတန့ၢ်ဘၣ်, မ့ၢ်သံန့ၣ်ကသံအိၣ်ဘၣ်ကၠီလၢဘီသိၣ်တဒုအဃိတၢ်တဲအီၤ. ခံမံၤတမံၤန့ၣ်က့ၤ, က့ၤလီၤတဲကျဲဒီးပှၤအီသံးဖိတဂၤမါနၤဟါ, တၢ်မၤမၢဟဲမၤတံာ်တာ်ဒံးတဂ့ၤတၢ်တဲအီၤ. တဘျီန့ၣ်တၢ်တဲပှၤ, ပှၤဒူဖိသဝီဖိန့ၣ် တလဲၤလၢဃုာ်တလဲၤလၢသ့ၣ်လီၤဒီး ပှၤဝံထီၣ်တၢ်ဖိမီၤဖိန့ၣ် မုၢ်လံၤမုၢ်ပှၢ်န့ၣ် ပှၤဟဲက့ၤလီၤလၢဒူပူၤလၢသဝီပူၤန့ၣ်, မ့မ့ၢ်လၢတံၤဒါန့ၣ် တၢ်တဲကဲဒိၣ်ဖုဧၢ, သးကလဲၤကွၢ်က့ၤသးဆဲးတၢ်သ့ၣ်ထီၣ်ဒ်နၤဟါ, တၢ်မုာ်တၢ်တဟါညါအံၤဒီး သးဟဲတချုးဘၣ် ဝံသးစူၤလီၤနၢ်ပၢၢ်သးတစဲးဖိ, ခုခုတနၤဒ်သးကဟဲခိးလၢနသုဒၣ်ဝဲတၢ်တဲအီၤ. တဝီသးပှၢ်တၢ်တဲမ့ၢ်န့ၣ် တၢ်ဂ့ၢ်ကီတအိၣ်ဘၣ်ဒိၣ်ဖု, တမံၤမံၤဒီးလဲၤကွၢ်တမ့ၢ်ဘၣ်ဂီၢ်ဒီး မၤသးတကပၤခံကပၤယါ အလၤနၤတၢ်တဲတဝီသးပှၢ်ဘၣ်နီတမံၤဘၣ် နတဃ့ဝဲနာ်က့သ့ၣ်မ့ၢ်ဘၣ်န့ၣ် ယဟ့ၣ်အီၣ်နၤလီၤတၢ်တဲအီၤ. တၢ်ကတၢၢ်န့ၣ် ဖါဒါန့ၣ် တၢ်တဲဝဲဒၣ်ထွဲထီၣ်လၢပှၢ်ကတီၢ်ထံး ကလဲၤကွၢ်က့ၤအတၢ်ဆဲးတၢ်ပြးသ့ၣ်နၤဒီး ကဲတဝီသးပှၢ်တၢ်တဲဒိၣ်ဖုမၤအိၣ် အိၣ်ဒၣ်က့ၤနၤလၢယၤခံဂၤလီၤဝဲ နကွၢ်ဒ်သ့ၣ်ဖဲလဲၣ်တခိၣ်လဲၣ်အကွဲးဘၣ်န့ၣ်, ကွၢ်တဘျီန့ၣ် အဝဲမၤတခိၣ်ဃဲ စးကွၢ်တၢ်ယၢ်ခီ ယၢ်ခီယၢ်ခီ တိၢ်ဒီးသ့ၣ်ဖဲဖးဒိၣ်ဖဲန့ၣ်နကိၣ်တကၠီၤဒုတဖုဘၣ်, တဒိၣ်ဘၣ်တထီယိဘၣ်နၤဧၢ, ဘၣ်ဖဲ ပကတဲမးတ့ဒဲဖိကၠီဒီးအကွဲးပဲာ်အံၤလီၤနၤ, ကဲကဲကဲ တၢ်တဲတဝီသးပှၢ်, ပမ့ၢ်တ့ဒဲဖိကၠီဒီး ပကမၤဖဲတၢ်တခိၣ်အံၤတၢ်တဲအီၤ တဘျီန့ၣ်ခံဂၤန့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ်, လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် ပှၢ်နၤဟဲက့ၤတ့ယၤဟဲက့ၤတ့, တဲဝဲဒၣ်တ့ဝဲဒၣ်တယံာ်တမီၢ်န့ၣ် တ့ထီၣ်ဝဲဝံၤ, တ့ထီၣ်ဝဲဝံၤဘျီန့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖဲသ့ၣ်ခီၣ်ထံးန့ၣ်, ကဲ တၢ်တဲအီၤဒိၣ်ဖု ဘီသိၣ်တဒုဒုဟဲလီၤမၤတၢ်တၢ်လဲၤလိၤဒု, မ့ၢ်တၢ်တဟါညါမ့ၢ်ကဟဲလီၤဒံးဧါ, သ့ၣ်ညါဘၣ်နၤ ဖါတံၢ်မၤအိၣ်တၢ်တဲအီၤတယၤတဘၣ်ဘၣ်နၤဒိၣ်ဖု, တၢ်မၤမ့ၢ်ဟဲဒံးဘၣ်ဒီးပှၤဝဲဒု အတၢ်မၤဝံၤ, မ့ၢ်တဟဲဘၣ်ဒုအတၢ်ဘူၣ်ဂ့ၤတၢ်တဲအီၤ, ဘၣ်ဆၣ်သနာ်က့ဒီး ပတသ့ၣ်ညါပထံၣ်ထွဲပီၤထွဲတၢ်နီတမံၤဘၣ် ကဟဲတဟဲဒုပတသ့ၣ်ညါဘၣ်တၢ်တဲအီၤ, ခိးကွၢ်စီၤလၢကဟဲမၤကီးဒံး, ဒီးတဲနၤအသိးန့ၣ် မ့ၢ်ဟဲဒု ပှၤဝဲဒုသးကစဲလၢအချ့လၢအဆိလီၤ. တဲကတၢၢ်န့ၣ် ခံဂၤန့ၣ် ထွဲထီၣ်ခီၣ်ဒီးဝဲဟဲက့ၤနၤ, ဟဲက့ၤဟဲက့ၤလီၤတုၤဘ့ၣ်ဒူပူၤသဝီပူၤဒု ဟဲက့ၤကတဲာ်ကတီၤထီၣ်ပာ်သးလံ, ဘျီန့ၣ်, တဘျီန့ၣ် အိၣ်အိၣ်အိၣ်ဒီး မ့မ့ၢ်လၢပှၤဒူဖိသဝီဖိဒီး ပှၤတဲထီၣ်ဃူထီၣ်သါလီၤဒီးလံ, ဘၣ်ဃးလၢဘီသိၣ်ဘှံးမဲာ်တဒုန့ၣ် ဟဲလီၤအ့ၣ်သံကဒီးပှၤကညီဒီးလံ တဲဝဲဒၣ်, မၤသံဝဲညီန့ၣ်န့ၢ်ခံဂၤလံ တဲဝဲဒၣ်, ခိးကွၢ်ဒီးတၢ်တဟါညါထံၣ် မ့ၢ်တဝီသးပှၢ်ဒုကလဲၤအိၣ်ခိးဒီးထံၣ် မ့ၢ်တၢ်ကဟဲပၢၢ်ထီၣ်ယၤ, မ့ၢ်ဟဲပၢၢ်ထီၣ်ဘၣ်ဒီးတၢ်ဖံးတၢ်မၤကဘၣ်ဝံၤတၢ်ဟီ ပှၤဒူဖိသဝီဖိန့ၣ် ဘၣ်ပာ်ဆိက့ၤသးနၤ, တဘျီန့ၣ်တၢ်တဲအိၣ် အိၣ်ပၢၢ်တုၤလၢမုၢ်ကျိၤယဲၢ်ဘီလီၤ. တဘျီန့ၣ်ဒီး ဖါတဝီသးပှၢ်ဟဲလီၤ ကတဲာ်ကတီၤသးဝံၤလၢကွၢ်ဒၢးပူၤန့ၣ် တၢ်တဟဲအိၣ်ကၠီဒံး ဖါပျဲၢ်လွဲလၢဖါတံၢ်မၤအိၣ်ဟံၣ်န့ၣ်, လဲၤလဲၤတုၤလၢကိးဝဲဒၣ်ဖု, လီၤနၤအံၤ, ကတဲာ်ကတီၤသးတဝံၤဒံးဧါ တၢ်အံၤ အပှၢ်နၤ နယဲၢ်ရၤလံ ဝံၤခါကၠိဖိလဲၣ် တၢ်တဲဒၢးဖု, ကတဲာ်ကတီၤသးနီၢ်ကီၢ်န့ၣ်ဝံၤန့ၣ်ဝံၤလံ, တဟၢဖၢထီၣ်ဒီးထီၣ်ဒီးတၢ်ဟးလီၢ်ဒံး ပှၢ်ဟၢဖၢဝံၤယၤဘၣ်ပျၢ်လီၤဖဲန့ၣ် တဘျုးရီတၢ်တဲ, ဝံသးစူၤနီၤတၢ်တဲ, ဘၣ်နီတမံၤ ဘၣ်ဆီနီတမံၤ ဘၣ်ဆီနီတမံၤ ကဲ, ဖျီလီၤယၤတၢ်တဲ, ဖျီတဖျီယၤတဲဝဲ, တဘျီန့ၣ် တၢ်တဲဒၣ်ဖါတံၢ်မၤအိၣ်န့ၣ် ထွဲထီၣ်ခီၣ်ဒီးပျၢ်ထီၣ်ဝဲတဝီသးပှၢ်အခံန့ၣ် ခံဂၤန့ၣ် လွဲ လွဲလွဲလွဲတုၤဒီးဖဲပှၤသံကၠိၣ်တတီၤန့ၣ် တၢ်ကိၢ်တၢ်ကဲယၤန့ၣ် တၢ်တဲဒၣ်တနံၤနာ်က့သ့ၣ်ဒ်သးဘုလါဖှီၣ်အီၤဖဲန့ၣ် ဒီးလၢထီၣ်မနၤထီၣ်နၤဧၢ, ဘၣ်မနုၤအသးဘုလါလၢလါပံယၤန့ၣ် တနီၤနီၤန့ၣ် လၢဒံၣ်လီၤဝံၤန့ၣ် တၢ်ဟူးမှဲၤမွးမှဲၤမွးယံလီၤနၤဧၢ, ပှၢ်ခံဂၤန့ၣ်ကွၢ်လီၤခါကိၢ်ဖးနၤ, တၢ်တဲအီၤဒိၣ်ဖု ပှၢ် မ့မ့ၢ်လၢသးဒိၣ်ဖုတဂၤဒီး သူၣ်ကညီၤသးကညီၤဘၣ်က့ၤနၤ, ဘၣ်ဆၣ်သနာ်က့ဒီး ဘၣ်ဒီးကအဲၣ်ဒီးအကၠိၣ်အံၤ, ဆိကမိၣ်ဒီး ပာ်ဒ့ၣ်ပာ်ကမၣ်ဘၣ်က့ၤပျးလဲၣ်နၤတၢ်အံၤ, တ ဖါတံၢ်မၤအိၣ်တၢ်တဲအီၤဘၣ်နီတမံၤဘၣ်. ခံမံၤတမံၤဒီး တမ့ၢ်လၢပမၤအၢမၤသီက့ဒီး တမ့ၢ်လၢပတဲတရီတပါကွၢ်တလီၤဒုတမ့ၢ်ဘၣ်. ဘၣ်ဆၣ်သနာ်က့ဒီး ခိးကွၢ်ဒံး ဘီသိၣ်တဒုမ့ၢ်ဟ့ၣ်လီၤဒု ပကမၤဝံၤမၤစ့လီၤတၢ်တဲအီၤ. လဲၤတုၤဖဲဘျီန့ၣ် လဲၤဒီးဖဲသ့ၣ်ကီၢ်ထံးန့ၣ် မုၢ်လီၤနုာ်လၢကစၢၢ်ချၢနၤ. မုၢ်လီၤနုာ်ဒီးကစၢၢ်ချၢန့ၣ် ခံဂၤန့ၣ် တၢ်တွဲထီၣ်ဖဲသ့ၣ်ခံန့ၣ် နၤထီၣ်ယၤထီၣ်ထီၣ်တုၤလၢသ့ၣ်ခံလီၤန့ၣ် တၢ်တွဲနၤပှၤဆံ နကွၢ်ဒီးဖဲသ့ၣ်ကီၢ်ထံးန့ၣ် ကွၢ်လီၤဝဲပှၤကၠိၣ်တကၠိၣ်န့ၣ် တၢ်တွဲဖျါကြၢးကျါယံလီၤ. ဘီသိၣ်တၢ်ကွဲးမ့ၢ်ဟဲဒုဖျါဝဲဒၣ်ဝဲန့ၣ်ဒု တဘိးတယံၤန့ၣ် ဘၣ်ဖဲခးမုာ်ပိာ်အံၤလီၤ မ့ၢ်ဟဲဒု က့နီၤတဲတကိးတၢ်နံၤနူနံၤနူ တဝီသးပှၢ်တၢ်တဲအီၤ စးတၢ်မ့ၢ်လၢသးကဲထီၣ်တဝီသးပှၢ်အံၤ ဘၣ်ယၤသးပၢတၢ်ပြးဒု တမ့ၢ်လၢဖျဲးထဲန့ၣ်တဲဘၣ်ဆၣ်သနာ်က့န့ၣ် တၢ်ကိၢ်တၢ်ဂီၤတၢ်သံတၢ်ပှၢ်ယဲၢ်တကဲထီၣ်သးနီတဘျီဘျီနၤ. စးတၢ်မ့ၢ်ဘီသိၣ်တဒုဟဲလီၤမၤတၢ်တၢ်ဝံၤန့ၣ် ပှၤတၢ်ကိၢ်တၢ်ဂီၤဒုလီၤတီလၢသးအိၣ်ယံၤ ဒီးခံမံၤတမံၤန့ၣ် သူၣ်ကညီၤသးကညီၤက့ၤလၢသးပှၤဒူဖိတဝီဖိဖဲဟံၣ်ဖိဃီဖိသ့ၣ်တဖၣ်သံယဲၢ် မ့ၢ်ဆိကမိၣ်ဃဲၤဃဲၤဘီသိၣ်ဒုလီၤသးဟ့ယဲၢ်နၤ. ပှၤမ့ၢ်ချုးဒုမၤသံဆးဆးက့လီၤတၢ်တဲအီၤ တပာ်အိၣ်မူလၢၤဘၣ်. နဆိကမိၣ်ဆိကမိၣ်က့လီၤ ဒိၣ်ဖုမၤအိၣ် သးနာ်ကသ့ၣ်က့လီၤတၢ်တဲအီၤဒိၣ်ဖု သးမၤမ့ၢ်န့ၢ်ဒုဘီသိၣ်ဒု အဘ့ၣ်အနးဘ့ၣ်ဒုဘၣ်ဒီးမ့ၢ်ဆါဒုကန့ၢ်က့တဘျုးဘၣ်. ဘၣ်မနုၤဃိလၢသးဟးဃုတၢ်ဖဲခ့ပူၤပှၢ်ပူၤ ဘၣ်ယၤတၢ်လူၢ်ဖဲတလူၢ်ခံလူၢ် ဘၣ်ယၤပှၢ်ဖးယီၤညီက့ဒီး တထံၣ်လၢဘီသိၣ်အိၣ်ယံၤဒီး အအံၤဒီးဟဲလီၤမၤတၢ်တုၤလၢဒူပူၤသဝီပူၤ ဆိကမိၣ်ဒုဘီသိၣ်တဒုမ့ၢ် တမ့ၢ်က့ဘီသိၣ်မုၢ်ဆ့ၣ်မုၢ်ဂီၤလဲၣ်. ဘၣ်ဆၣ်သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်တဲအီၤဒိၣ်ဖု တၢ်ပျီန့ၣ်ဂ့ၤန့ၢ်တၢ်အိၣ် အဃိန့ၣ် ပကခိးတဘၣ်လိာ်မံသ့ပ့ၤရ့ၣ် မ့ၢ်မံတဂၤဒီးခိးကွၢ်တဂၤယါနီၤ. တဘျီန့ၣ်ခံဂၤန့ၣ် ဆ့ၣ်နီၤအိၣ်ခိးဟးက့ၤဝဲမုၢ်န့ၣ် အိၣ်ခိး ဂီၤခိးဖၠၣ်ဖိန့ၣ် မုၢ်ဟါလီၤတၢ် မုၢ်ဟါလီၤတၢ်န့ၣ် တၢ်ဖိလံၤဖိဃၢ်န့ၣ် ကိးသီၣ်ရ့ ရ့ ရ့ ဒီးတကံၢ်ဖိသီၣ်ဂီၤဖိန့ၣ် ပှၤမ့မ့ၢ်လၢပှၤဒူဖိသဝီဖိန့ၣ် တၢ်တအိၣ်ဖဲဒူပူၤဖဲသဝီပူၤဒုး ထုးထီၣ်ဃူထုးထီၣ်ဃီလၢကၠီကံၣ်လီၤလၢကီၢ်လီၤဒ့တဂၤမးတဘူၣ်ဘၣ်. ဒ်သိးလၢညၣ်ပူၤကွံာ်ဒုးမုၢ်ဟါလီၤထီၣ်န့ၣ် ပှၤတဲနံၤတဲအ့တၢ် ပှၤလဲၤအိၣ်သကိးသးမ့ၢ်မုၣ်ကနီၤဖိသၣ်ခွါမ့ၢ်ပှၤသူၣ်က့သးပှၢ်ဆ့ၣ်နီၤအီထံချီနိချီတဲနံၤတဲအ့တၢ် ပှၤတၢ်တဟါညါအိၣ်မးညါဘှ့ၣ်ယုာ်နၤဧၢ, ပှၤအိၣ်ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တဝီသးပှၢ်ဒီးဖါတံၢ်မၤအိၣ်န့ၣ်ခိးလံနၤ, ခိးတခီ, ခိးတခီနၤဧၢ, ပှၤအိၣ်ခိး, အိၣ်ခိးတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ် လၢတၢ်ဘှ့ၣ်တၢ်ဘှီၣ်ပူၤန့ၣ်, တနၢ်ဟူလၢတၢ်သီၣ် တနၢ်ဟူလၢတၢ်သဲ အိၣ်ဝဲနၤခိးတၢ်9 နၣ်ရံၣ်လံ, တထံၣ်ဟဲပၢၢ်ထီၣ်ဘၣ်အနၣ်ရံၣ်10လံဒီး တထံၣ်လၢဟဲပၢၢ်ထီၣ်ဘၣ်နၤဧၢ, ပှၤတဝီသးပှၢ်န့ၣ် ပှၢ်ခိးက့ၤတၢ် သုတစူၤသးတစူၤယဲနၤဧၢ, ဖးပျဲၢ်ပဒိၣ်ပဒဲၣ်တမ့ၢ်ဘၣ် တၢ်တဲအီၤဒိၣ်ဖု, ဒီးဘီသိၣ်လီၤတိာ်သံဖိတဒုအံၤ လၢအိၣ်ခိးတဟဲဘၣ် လၢတအိၣ်ခိးဘၣ်ဟဲခါအံၤ, ကသးဘၣ်ဂ့ၤတၢ်လဲၣ်နၤ မ့ၢ်ကဟဲဒံးအတၢ်တဟါညါအံၤ, သ့ၣ်ညါဘၣ်သ့ၣ်ညါဘၣ်တၢ်တဲအီၤဒိၣ်ဖု, တၢ်လၢဘီသိၣ်နာ်က့သ့ၣ်တူၢ်ဆါသးန့ၣ် အဃိန့ၣ် တၢ်လၢပကဲဒၣ်မိၤဆိနာ်က့သ့ၣ် ဘၣ်တူၢ်ဆါသးဘၣ်န့ၢ်ယလီၤ လၢတၢ်သူၣ်စူၤသးစူၤတၢ်တဲအီၤ, ဆၣ်ဖိကီၢ်ဖိမးတူၢ်ဆါသးန့ၢ်ဒံးဒ် ပှၤကူပှၤကညီဒ်သိးနၤပှၤဒ် ကဘၣ်တူၢ်ဆါသးန့ၢ်ယလီၤတၢ်တဲအီၤ အဃိန့ၣ်ဒီး တမံၤတမံၤန့ၣ် ဟဲဂ့ၤတဟဲဂ့ၤဒီး ပကခိးကွၢ်တုၤလၢမုၢ်ဝါထီၣ်ယါတၢ်တဲအီၤ, တဘျီန့ၣ်အိၣ်ခိး, အိၣ်ခိးအိၣ်ခိးပၢၢ်တုၤလၢဖးဖီမုၢ်တကွၢ်မုၢ်န့ၣ်, တၢ်မံတၢ်ဂဲၤထီၣ်လံ, ကဒၢ, ကဒၢကဒၢန့ၣ် တဝီသးပှၢ်တၢ်တဲအီၤကဲဒိၣ်ဖု, ဘၣ်ဒီးဘီသိၣ်ပျုၤတဒုဒု ဘၣ်ဒီးတဟဲလၢၤဘၣ်, မံနီၤအိၣ်ဘူးအသးထီၣ်ဂံၢ်ထီၣ်ဘါတကဲး, တဘျီန့ၣ် တဝီသးပှၢ်န့ၣ်တီၢ်လီၤဒီးမံ, မံန့ၣ်တၢ်တွဲနီၢ်ကုပီတုၤလီၤနၤလၢသဝီပူၤန့ၣ်, တၢ်ကလုၢ်သီၣ်ထီၣ်လံ, တၢ်မုၢ်ပှၢ်တဘိန့ၣ် ပှ့ၤကိးပီသူကိးပီတီဒီးဟီၣ်ဒီးယဲ, ဟီၣ်တပှၢ်တၢၢ်န့ၣ် ကၠိဖိန့ၣ် ဘီသိၣ်ကလုၢ်သီၣ်ထီၣ်လၢသဝီပူၤနၤဧၢ, ဝ့ၢ်ဘီသိၣ်န့ၣ် ကလုၢ်သီၣ်ထီၣ်ဖဲသဝီပူၤန့ၣ် တဝီသးပှၢ်န့ၣ်ဒီးလၢန့ၣ်တဂၤန့ၣ်ခံဂၤန့ၣ် ဖးခိးတဆ့ခိၣ်မးနၤဧၢ, ဟါ ဖါတံၢ်မၤအိၣ်တၢ်တဲအီၤ ဘီသိၣ်, ဘီသိၣ်ကလုၢ်တၢ်တဲအီၤဒိၣ်ဖု, သီၣ်လီၤလၢသဝီပူၤမၢတဲဝဲဒၣ်, တၢ်သီၣ်လိၤလၢသဝီပူၤဒီး အဲၣ်ဒိးဘီသိၣ်ပျုၤဘီသိၣ်စှၤတဒုဒီးအိၣ်ခိးလီၤခိၣ်လံဒီးလဲၤလၢသဝီပူၤလၢန့ၣ်တကပၤဖဲလဲၣ်, ဘၣ်ဒီးသးပှၤဒူဖိတဝီဖိဘျးဒီးတဂၤလံဧါသၢ, ဟ့ၣ်, တဲကတၢၢ်န့ၣ် တဝီသးပှၢ်ဝံထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိန့ၣ် ဂဲၤဆၢထၢၣ်န့ၣ် ကစံၣ်လီၤဖဲသ့ၣ်ခီၣ်ထံးဒီး ဖါတံၢ်မၤအိၣ်တၢ်တဲအီၤဒိၣ်ဖု စံၣ်လီၤတဂ့ၤ စံၣ်လီၤတဂ့ၤတၢ်တဲအီၤ, ဒီးတဝီသးပှၢ်တၢ်တဲအီၤဒီးဘၣ်မလီၤဒိၣ်ဖု စံၣ်လီၤတဂ့ၤန့ၣ် လၢန့ၣ်ဒီးပှၤကိးပသူလံဒီး ဘီသိၣ်ကလုၢ်သီၣ်လံတဲဝဲ, ကကုမ့ၢ်တက့ၤဝဲဒီးတချုးတၢ်ခံဘၣ်, အပှၤန့ၣ်တချုးတၢ်ခံဘၣ်မ့ၢ်တၢ်တဲအီၤဒိၣ်ဖု ဟဲက့ၤထီၣ်အိၣ်ခိးတၢ်ဖဲဒဲဖိကၠီၣ်ပူၤကဲလံ, တၢ်လၢမိၤဆိတၢ်သိၣ်တၢ်သီန့ၣ် တသ့ၣ်ညါယၤတၢ်တဲအီၤ, တုၤလၢနမ့ၢ်ထီၣ်လၢသ့ၣ်ခံဘျီဒ်န့ၣ် မုၢ်မ့ၢ်တဝါထီၣ်ဘၣ်မးမးန့ၣ် နတဘၣ်လိၣ်စံၣ်လီၤကီၢ်လီၤဒံးဘၣ် ဒီးသ့ၣ်ညါတၢ်တဲအီၤဒိၣ်ဖု ဘၣ်ဆၣ်သနာ်က့ဒီး တၢ်ဝဲဒီး တမ့ၢ်လၢပှၤယိၤပှဲၤ ဖဲသဝီနၢ်ပၤထံးဝဲလီၤဒီး တမ့ၢ်လၢအယံၤထဲန့ၣ်တဲ, နက့ၤစံၣ်လီၤလွံၢ်ပနံၤယဲၢ်ပနံၤ ပနံၤတဆံနစံၣ်လီၤတုၤယံၤလၢတၢ်တဲအီၤ, အပှၤဖါတံၢ်မၤအိၣ်ဝးခိၣ်ဝးနၢ်ဂ့ၤဂုာ်မၤခိၣ်အံၤလီၤ, နက့ၤစံၣ်တုၤန့ၣ်တုၤမ့ၢ်တၢ်တဲအီၤဒိၣ်ဖု တၢ်ပလီၢ်ဂ့ၤန့ၣ်တၢ်အူ, ခုခုဒီးတၢ်မ့ၢ်ကဲထီၣ်ပှ့ၤသးလၢနၤမံၤမံၤဒုး တၢ်အံၤဒုးမၤယဲလဲၣ်, အလါနၤတၢ်တဲအီၤ ဒီပုၢ်ဝဲၢ်တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, သးကျိအိၣ်ဝးအိၣ်မုာ်မုာ်နီၢ်နီၢ်လီၤ, ဘီသိၣ်တဒုဒီးမ့ၢ်ကဒူကကိးမးနဘၢၣ်ဘၢၣ်န့ၣ်, ပှၤသးအိၣ်တသ့ဘၣ်နၤဝဲတၢ်တဲအီၤဒီပုၢ်, ဘၣ်မနုၤဃိလဲၣ် သးပှၤဒူဖိတဝၢ်ဖိန့ၣ် လီၤဘၣ်တၢ်ကီတၢ်ခဲလံ, တဲကတၢၢ်န့ၣ် ဖါပျဲၢ်စံၣ်လီၤညါရီၤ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 န့ၣ် ပှၤစံၣ်လီၤတဝဲကီၢ်လီၤဒ့န့ၣ် ဟီၣ်ခိၣ်န့ၣ် ပှၤခီၣ်န့ၣ် ပီထီၣ်လီၤတုၤဖဲဟီၣ်ခိၣ်ဒ့လိၤန့ၣ် ဖုပှၢ်စံၣ်ခးချံလီၤခီၣ်ဘၣ်ဘၣ်န့ၣ် က့ၤစံၣ်ဒီးက့ၤစံၣ် က့ၤစံၣ်ဒီးက့ၤစံၣ်နၤဧၢ, ပှၢ်နဖါတံၢ်မၤအူန့ၣ် ကွၢ်ထွဲဝဲခံန့ၣ်, ကွၢ်ထွဲ ကွၢ်ထွဲပှၢ်တုၤလၢခံတဒၢလီၤန့ၣ် ပှၢ်ဖါတံၢ်မၤအူဒီးဂုၤခိၣ်လံ, ပှၢ်နဖါဝဲဒီပုၢ်တဝီသးပှၢ်ဧၢ, တၢ်ဒုးနၢ်ပူၤနၢ်တ့ၤတအိၣ်ဝဲဒီး တၢ်မ့ၢ်တကဲသးနီတမံၤဝဲဒီး တၢ်ဘူၣ်ဂ့ၤ, တၢ်မ့ၢ်ကဲထီၣ်ပှဲၤသးလၢနၤတမံၤမံၤဒီး မၤစၢၤလိာ်သးတသ့ဘၣ်နၤတၢ်အံၤဒီး, ဒီးတၢ်တံၢ်တၢ်တီကစၢ်ဒီးအံးထွဲကွၢ်ထွဲဘၣ်တဝီသးပှၢ်တဂၤအံၤက့ ပှၢ်ပမ့ၢ်တဲလၢတၢ်တွဲသဝီပူၤန့ၣ် တၢ်မုၢ်ပှၢ်န့ၣ် ကိးပသူကိးကပတီၤန့ၣ် တၢ်တွဲဒၣ်ခီဖျိဘီသိၣ်တဒုန့ၣ် တၢ်ဟဲညီအိၣ်ထီၣ်ဖဲဟံၣ်ပူၤန့ၣ် တၢ်တွဲဒၣ်, တၢ်ဟဲကလၤထီၣ်ဝဲအဖိတဂၤ အဖိန့ၣ် အတၢ်အိၣ်တၢ် 6 နံၣ်ဖိလီၤ. ပိာ်မုၣ်ပိာ်ခွါဒ်တတဲဝဲက့ဘၣ် တဲလၢအဖိန့ၣ် နီၢ်ဆံးလီၤ ကဘၣ်ဝဲ 6 နံၣ်န့ၣ်, ဘီသိၣ်အ့ၣ်ကလၤထီၣ်ဝဲအဖိဖဲန့ၣ် အဖိန့ၣ် အတၢ်သံန့ၣ် ပှၢ်မုၢ်ပှၢ်ကံန့ၣ် ကိးပသူကိးပတီၤ ပှၤကညီဖဲဟံၣ်ခိၣ်ဟံၣ်ဃၢၤနာ်က့သ့ၣ်ဂ့ၤဒ်တၢ်နၢ်ဟူလၢဘီသိၣ်ကလုၢ်အီၤဒီး ပှၤကဟဲစံၣ်လီၤမၤစၢၤတဘူၣ်နီတဂၤက့န့ၣ်, ဝါ တဘျီန့ၣ် ဘီသိၣ်န့ၣ် က့ၤညီအိၣ်လီၤဖဲကီၢ်လီၤဒဲတအူန့ၣ် ဟဲက့ၤစံၣ်လံ, ဟဲက့ၤစံၣ်ဒီးဘၣ်ထီၣ်ဖဲဘၣ်တဂၢၢ်ဒီးတဝီသးပှၢ်န့ၣ် တဝီသးပှၢ်န့ၣ် ဟဲက့ၤစံၣ်တအူတအူလၢတၢ်မနုၤန့ၣ် ထံၣ်အဘီသိၣ်တဒုန့ၣ် ကိာ်ပူၤန့ၣ် ကလၤဝဲဖိသၣ်တဂၤနၤဧၢ, ဟဲက့ၤစံၣ်လိၤလၢအအိၣ်နၤဧၢ, ပှၤတဘျီန့ၣ် တဝီသးပှၢ်န့ၣ် ဟးလီၤလံ ကိးပူၤသိ နကလဲၤစံၣ်ဖဲလဲၣ် လီၤတိၤသ့ဟီ, ပှၤတဘျီန့ၣ် တဝီသးပှၢ်န့ၣ် ပညိၣ်ထီၣ်ကျိလံ, ပညိၣ်ထီၣ်ကျိန့ၣ် တၢ်တွဲဘီသိၣ်ဒုန့ၣ် ထံၣ်တဝီသးပှၢ်န့ၣ် ဟဲက့ၤစံၣ်လီၤဝဲတဝီသးပှၢ်န့ၣ်, ပှၤဟဲက့ၤစံၣ်ဘူးထီၣ်ဘူးထီၣ်ဖျါဖိန့ၣ် တဝီသးပှၢ်န့ၣ် ကျိပာ်အိၣ်ထီၣ်လံနၤ လၢကျိပာ်အိၣ်န့ၣ် တၢ်တွဲဘၣ်ဝဲတီတီဖဲဘီသိၣ်ဒုန့ၣ် မ့ၢ်ဘၣ်ဖျဲၣ်တီၤဖျဲၣ်တၢ်ဒုတယၤတဘၣ်ဘၣ် ဒီးမုၢ်နၤတၢ်ခဲအံၤန့ၣ်, ပှၤတဘျီန့ၣ် ဘီသိၣ်ဒုန့ၣ် ဒ်သိးသူၣ်အ့န့သးအ့န့နီၤန့ၣ် ဖါပျဲၢ်ဝ့ၤပာ်ဝဲဖိသၣ်န့ၣ် ဖီၣ်လၢကျဲကပၤထံး မၤသးတပှၤကျါတစဲးဖိ ဝါ ဘီသိၣ်န့ၣ် ကညီတၢ်လၢကလုၢ်ဖးဒိၣ်န့ၣ် ဟဲညိတဖိဖဲတဝီသးပှၢ်လံ, ဝါ တဘျီန့ၣ် တဝီသးပှၢ်န့ၣ် အ့ၣ်အ့ၣ်ဒီး ခးဝဲဘီသိၣ်တဒု တၢ်တဘၣ်ဖးခၢၣ်ဒၢနၤဧၢ, ပှၤမ့ၢ်ဘၣ်လိၤလၢခိၣ်သၣ်ဃံဒီး ဘၣ်သ့ၣ်ဒီးတၢ်မၤဝံၤအတဲတဘၣ်ဘၣ် တၢ်ခးဝဲတၢ်ဘၣ်ဝဲတလံၤတပျၢ်န့ၣ်, ပှၤဘျီန့ၣ် အဝဲတ့ၢ်လီၤကရီကဒီးဝဲပဲပျိၢ်ချံလံ ကျိချံပှၤသၣ်န့ၣ် တ့ၢ်လီၤနာ်က့သ့ၣ်တ့ၢ်လီၤချုးလီၤဝဲလဲၣ် ဘီသိၣ်န့ၣ် တၢ်ဖျဲၣ်အဆှးယဲဒီး တၢ်သီၣ်တၢန့ၣ် တုၤဖဲတဝီသးပှၢ်ခီၣ်ထံးန့ၣ် ဖါပျဲၢ်တယါထီၣ်ကံန့ၣ် ဖါပျဲၢ်ဒဲထံန့ၣ် ဘၣ်ဒီးဖံဘၣ်ခိၣ်န့ၣ် ဘၣ်ဃုာ်ဒီးခိၣ်သၣ်ဃံန့ၣ် ဖြါန့ၣ် တၢ်သီၣ်ညါပြီ တဝီသးပှၢ်န့ၣ် ကူၣ်လီၤပြူၤ, လၢကူၣ်လီၤပြူၤန့ၣ် ဘီသိၣ်တဒုန့ၣ် အ့ၣ်ဆ့ဆိဒီးဖဲန့ၣ် ခံထံၣ်သၢထံၣ်န့ၣ် ပှၤတဝီသးပှၢ်ကိးကျၢၤတထံၣ်ဒီး ကလုၢ်လီၤမၢ်လီၤ, တုၤလၢလီၤမၢ်န့ၣ် ဘီသိၣ်န့ၣ် တၢ်တွဲအ့ၣ်ဆ့ဆိဖဲန့ၣ်ဒီးတထံၣ်ခံထံၣ်လီၤန့ၣ် ဖါပျဲၢ်ကလၤထီၣ်ဝဲတဝီသးပှၢ်န့ၣ် ဟဲက့ၤတဝံၤဝဲတဝီသးပှၢ်န့ၣ် တၢ်ဘီသိၣ်သ့ၣ်မတၤနီၣ်ဒိၣ်ဒီးယဲနၤဧၢ နီၣ်ဒိၣ်နီၣ်ထီတပြ့လံ ပှၤကညီန့ၣ် တဝံၤလဲၤရီၤရီၤယဲနၤ, ဖါပျဲၢ်ညီထီၣ်ဖဲပှၢ်ပူၤန့ၣ် က့ၤတဝံၤက့ၤက့ၤန့ၣ်လီၤမၢ်နၤ, ပှၢ်ပမ့ၢ်တဲလၢဖါတံၢ်မၤအူန့ၣ် ဖါပျဲၢ်အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤ, အိၣ်ခိးအိၣ်ခိးန့ၣ် တၢ်တွဲပၢၢ်တုၤလၢမုၢ်ဝါထီၣ်တဂီၤ, ပၢၢ်တုၤလၢမုၢ်ဝါထီၣ်တဂီၤ မုၢ်ဝါထီၣ်တၢၤလီၤဒီး ဖုပှၢ်ကံန့ၣ် ဟဲက့ၤကံလီၤလံ ဟဲက့ၤကံလီၤ ဟဲက့ၤကံလီၤ တုၤဖဲသ့ၣ်ခီၣ်ထံးလီၤဒီး ထွဲထီၣ်ခီၣ်ဒီးဝဲဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤတုၤလၢကျဲကပၤထံးန့ၣ် ထံၣ်ဝဲပှၤဝံလီၤဖဲန့ၣ်ရၤပူကနံၤ, အိၣ်ဝဲလၢကျၢၤလီၤန့ၣ်, ကွၢ်လၢက့ၢ်ဂီၤဒီးမ့ၢ်ဒၣ်ဖိသၣ်လီၤမၢ်, ဖါတံၢ်မၤအူလဲၤဃီၤဖြီဖြီ ထံၣ်အတၢ်ဖိသၣ် 6 နံၣ်ဖိဒီးန့ၣ် အတၢ်သံ နသံဝဲစုမဲာ်ကဲမဲာ်ကဲန့ၣ်, မဲာ်ချံကျိၣ်ဒီးကိာ်ပူၤအီထီၣ်က့ၤန့ၣ်နၤဧၢ, အိၣ် ဖုပှၢ်ကံန့ၣ် သူၣ်လၢာ်သးလၢာ်တက့ၢ်လၢက့လံဘၣ်. ဝါ တဘျီန့ၣ်ဒုးဒီး ဖဲန့ၣ်ပှၤဒူဖိတဝီဖိန့ၣ် သီၣ်ပၢလၢလၢပလၢလၢလၢအကျါန့ၣ် ဟဲဒၣ်ဖါတံၢ်ဘၢၣ်ဒီး ဖါဘၢၣ်ဖါဘၢၣ်တဲဒၣ်အအအါအါနၤဧၢ, တုၤလီၤဖျီၣ်တၢ်တဲအီၤဒိၣ်ဖု, ဟဲက့ၤပၢၢ်ထီၣ်လံမၢ်, ဟဲက့ၤပၢၢ်လံတၢ်တဲအီၤဒိၣ်ဖု, ဒီးဖိသၣ်တဂၤသံလံမၢ်ဒၣ် သံဝဲတဲဝဲဒၣ်လၢန့ၣ် အမိၢ်န့ၣ်ဟီၣ်ကိးပသူလဲၤလိၤတၢ်တဲအီၤ, ဖဲမနၤကိးန့ၣ် ဘီသိၣ်တဒုန့ၣ် အတၢ်ဟဲထီၣ်လၢဟံၣ်ပူၤ, အတၢ်ဟဲကၠီၤဝဲဒၣ်ဖိတဂၤအံၤန့ၣ်ဝဲ မ့ၢ်လၢဖါတံၢ်မၤအူဒီးတလိၣ်ဆိကမိၣ်လၢၤဘၣ်, တၢ်ဂ့ၢ်တၢ်ကျိၤကဲထီၣ်သးကဲလဲၣ်ကဲလီၤန့ၣ်, တဘျီန့ၣ် ဖဲတၢ်မဲာ်ညါန့ၣ် ဖါတံၢ်မၤအူန့ၣ်ထံၣ်လၢ တၢ်တဲဝဲဒၣ်ကျိချံပှၤသၣ်န့ၣ် လီၤတဲာ်ဝဲန့ၣ်ဖျၢၣ်, ဖါပျဲၢ်လဲၤဃီၤဖြီဖြီဖီၣ်ထီၣ်ဝဲဃဲး ကျိချံတဖျၢၣ်ဒီး ဘၣ်ဒီးဘၣ်ဝဲဘီသိၣ်မနၤကိး ကျိပိၢ်ထီၣ်တထံၣ်န့ၣ် အတံာ်တဘၣ်ဘၣ်နၤဧၢ, ဒီးတဘျီဒီး မ့ၢ်ဘၣ်ဃးလၢ ပကတဲမးတဝီအဝဲဒၣ် ဖါမၤအူန့ၣ် တဲဝဲဒၣ်ဒီးပှၤဒူဖိတဝီဖိန့ၣ်ဘၣ်ဒီး ခိးထီၣ်မနၤကိးဒီးတဝီသးပှၢ်န့ၣ်ဘၣ်ဒီး တၢ်ကိးပသူကိးပတီၤန့ၣ် ဟဲက့ၤစံၣ်ကရီကဒါ ဟဲက့ၤဘၣ်သဂၢၢ်ဒီးဘီသိၣ်တဒုအသၢတၢ်အံၤ, ဟဲက့ၤဘၣ်သဂၢၢ်န့ၣ် ဘၣ်ဒီးကခးဝဲဒၣ်ဒီးကျိဒီးဘီသိၣ်ကပှီၤယဲန့ၣ် အတဲတဘၣ်ဘၣ်. ဖါတံၢ်ဖးဘၢၣ်န့ၣ် တၢ်တဲအီၤအပှၤနၤ တၢ်တဲအီၤ ဒိၣ်ဖု နလဲၤသ့ၣ်ညါလၢကျဲဒ်လဲၣ် တၢ်တဲအီၤ, နတဲတၢ်ခါလီၤဃာ်လၢနထံၣ်လၢနမဲာ်လဲၣ်. အလၤနၤ တၢ်တဲအီၤဒိၣ်ဖု ထံၣ်လၢမဲာ်မ့ၢ်နာ်က့ ဘၣ်ဆၣ်သနာ်က့ဒီး ပကွၢ်လၢတၢ်ခိၣ်လူၤခီၣ်လီၢ်အံၤမး တၢ်တဖိလိာ်သးခီၣ်လီၢ်အံၤ နထံၣ်လီၤမ့ၢ်ဧါအံၤ ဘီသိၣ်ခီၣ်လီၢ်ဒီး ဘံဘူစၢၤသၢဖ့ပြါဒီး, အဃိန့ၣ် ကျိချံပှၤသၣ်ဖျၢၣ်ဒီးလီၤတဲာ်ဖဲအံၤဒီး, အဃိန့ၣ် တဝီသးပှၢ်န့ၣ်လၢမဟါကီးလံ သးတဲအီၤတလီၢ်စံၣ်လီၤတဂ့ၤတဂ့ၤ တလိၣ်စံၣ်လီၤတဂ့ၤတဂ့ၤ, ခီတုၤလၢမုၢ်မ့ၢ်ဝါထီၣ်မး မုၢ်ဝါထီၣ်မ့ၢ်တုၤမး မ့ၢ်ဘၣ်စံၣ်လီၤစံၣ်လီၤ တၢ်လၢမိၤဆိန့ၣ်အိၣ်လၢအတၢ်သိၣ်တၢ်သီ, တၢ်မၤသးတဲအိၣ်လံတၢ်တကနၣ်ဘၣ် ခီဖျိလၢအဝဲသူၣ်ကိၢ်သးဂီၤဒီးလၢပှၤဒူဖိသဝီဖိအဂီၢ်ဒီး အဝဲဟဲက့ၤစံၣ်လီၤကန့ၣ်တၢ်လီၤ တၢ်တဲအီၤ မ့ၢ်ဒ်မ့ၢ် ဖဲအဝဲဆၢထၢၣ်တဲသကိးတၢ်နံၤနူနံၤနူန့ၣ် တၢ်တဲဖဲအကျါန့ၣ်ဒီး ပှၤ ဖးဒါန့ၣ်ဟဲက့ၤတုၤလံ လီၤတၢ်တဲအီၤဒိၣ်ဖု လီၤနၤန့ၣ် ဝဲလၢကသးထီၣ်ဖိလီၤခိၣ်ဒီဒူၣ်ဒီထၢလံ တဲတဂ့ၤအီၤ တၢ်ကဲထီၣ်ကဒီးသးဒီးလံန့ၣ်, တၢ်ကဲထီၣ်သးဒီးလံ တၢ်တဲအီၤဒိၣ်ဖု, ဝဲဒီးမနၤကီးဒီးဘီသိၣ်တဒုဒီး ပှၤနၤ သးလဲၤခိးတၢ်ဒီဒီနၤဒီးတဝီသးပှၢ်န့ၣ် တထံၣ်လၢဟဲပၢၢ်ထီၣ်ဘၣ် ဒီးတမံဘၣ်တဂဲၤဘၣ်ဒံးဒီး လၢဖးဖီမုၢ်တကွၢ်မုၢ်န့ၣ် တၢ်ကလုၢ်န့ၣ်သီလၢဒူပူၤသဝီပူၤန့ၣ် သီဒီးဘီသိၣ်တၢ်ကဝဲၤကလုၢ်န့ၣ်, အဃိန့ၣ် တဝီသးပှၢ်သူၣ်ကိၢ်သးဂီၤဒီးဟဲက့ၤလီၤမး တၢ်တဲအီၤဒိၣ်ဖု, မ့ၢ်ကဟဲက့ၤကွၢ်ဆၢၣ်မဲာ်ဘၣ်ဒီးဘီသိၣ်တဒုန့ၣ် အသ့ၣ်ညါဘၣ်, အဃိန့ၣ် ဖိသၣ်တဒုန့ၣ် ဖိသၣ်တဂၤန့ၣ် ဘၣ်ဒီးကကွံာ်ပဲတၢ်ကတီၢ်ထံးလၢန့ၣ်, လၢန့ၣ်ဒီးပှၤဒူဖိသဝီဖိလဲၤဟံးန့ၢ်ဝဲဒၣ်တၢ်ဖိသၣ်တဂၤန့ၣ် အကၠိၣ်လံ အဃိန့ၣ် တဝီသးပှၢ်ကခးဒီးကျိ, ကခးဒီးကျိလီၤဒီး တ့ၢ်လီၤကျိချံပှၤသၣ်တချုးလီၤဒီး တၢ်ကဂဲၤကန့ၣ်ဒီး တၢ်တဲအီၤ, တၢ်မၤသးခါမၤဆံၣ်လီၤထံၣ်ဒုးထံၣ်လၢမဲာ်ဘၣ်, ဝဲနၤ တံၤဒါန့ၣ် အဝဲဖးဒါန့ၣ်တကျီတၢ်ဃိ, ဘီသိၣ်တဒုအံၤဒီး လၢသးခိးဒီးတဝီသးပှၢ်ခါတၢ်တဟဲဘၣ်, လၢတခိးလီၤဘၣ်မးအဝဲဟဲခါဒ် မ့ၢ်ဘီသိၣ်ပျုၤဘီသိၣ်စှၤတဒု မ့ၢ်အိၣ်ဒီးထူအထံးယံာ်ဖဲလဲၣ်နၤ, မ့ၢ်ဘၣ်ဃးလၢပကတဲမးဖးမးအိၣ်န့ၣ်, တဲဝဲဒၣ်ဒိၣ်ဖု ဆိထီၣ်ထုနာ်က့သ့ၣ်ဒီးအဘျုးအဖှိၣ်တအိၣ်ဘၣ်, ကဲ, တၢ်တဟါညါဒီး တမံၤတမံၤဒီး နကဘၣ်လဲၤအိၣ်ခိးစုသးသၢ တၢ်တဲဒိၣ်ဖု, အါ တဝဲဒိၣ်ဖုဘၣ်လၢအိၣ်ခိးလၢအိၣ်ခိး တအိၣ်ခိးဘၣ်တသ့လၢၤဘၣ်တဝဲဒၣ်, သးတဒိးညါပျံၤ သးတဒိးညါပျၢ်လၢၤဘၣ်တဝဲဒၣ်, တမံၤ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 ဒီးဖျီၣ် ဘီသိၣ်ဒုန့ၣ် က့ၤစံၣ်လိာ်ကျဲဖျီၣ် ဘီသိၣ်ဒုအတၢ်က့ၤစံၣ်လိာ်ဒီးအခီၣ်လီၢ်အံၤမး က့ၤတွံၢ်ဝဲဒၣ်တဝီသးပှၢ်န့ၣ် က့ၤထီၣ်ဝဲကျဲတဘိအံၤန့ၣ်တဝဲ, ကဲမ့ၢ်န့ၣ်ဒိၣ်ဖု ပလဲၤလူၤပျးနၢ်ထံၣ်အတၢ်တဲအီၤ, တဘျီန့ၣ် ဖးဒါဒီးတၢ်တဲဝဲဒၣ်ဖးမးအိၣ်န့ၣ်, ခံဂၤန့ၣ်တၢ်တဲလဲၤလူၤပျးဘီသိၣ်ခီၣ်လီၢ်န့ၣ် က့ၤတွံၢ်ဝဲန့ၣ်ဒီးတဝီသးပှၢ်န့ၣ် တၢ်သွံၣ်လီၤကၠီညါကတၢၢ်တၢၢ်ကျဲဂီၤပာ်နၤဧၢ, က့ၤတၢ်တကျိၤန့ၣ် တၢ်တဲနီၣ်ဘျ့ၣ်မနၤဘျ့ၣ် ခံဂၤန့ၣ်လဲၤလူၤပျးန့ၣ် လဲၤလူၤပျးဒီးလဲၤလူၤပျး လဲၤလူၤပျးယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်, ကတ့တၢ်ပနံးလၢ 20 ဘျဲၣ်ဘျဲၣ်ဘူးဒီးလၢပနံး 30 ညါက့ၤ, ပှၤဖဲန့ၣ်တၢ်တဲဝဲဒၣ်ပှၤခံဂၤန့ၣ် ကလံၤတဲဒီးဃူန့ၣ်, ခံဂၤန့ၣ်နၢဘၣ်ဝဲတၢ်ကၠိတမံၤနၤ, ပတုာ်ဖျိနၤ, ဖးဒါတၢ်တဲအီၤဒိၣ်ဖုဒိၣ်ဖု နနၢဘၣ်တၢ်တမံၤမံၤယါ နၢဘၣ်တၢ်တမံၤ, ဘၣ်ဒီးလၢတၢ်မံၤညါတကပၤန့ၣ် ကလံၤတဲလီၤလၢတပၤဒီးတၢ်တဲအီၤ, ကဲပျီသူပျီသး, ပှၤခံဂၤန့ၣ်ထုးထီၣ်ကျိလံနၤ, ထုးထီၣ်ကျိန့ၣ် လဲၤကစီၤတၢ်ကိညီကိညီဘၣ်စၢၤဘၣ် လၢတၢ်မံၤညါန့ၣ် ထံၣ်ဝဲပှၤသံကၠိၣ်တကၠိၣ်န့ၣ် သးဘုလါဖီညါဝူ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 နၤ, ယၤဖိန့ၣ်ခံဂၤန့ၣ်လဲၤစံၣ်တူၢ် တူၢ် တူၢ်လဲၤစံၣ်တုၤဝဲဖဲတၢ်ခီၣ်ထံးလီၤန့ၣ်, ကွၢ်တဝီသးပှၢ်တၢ်ဒ်မဲာ်သၣ်ဒ်လီၤပှံၤလီၤပှီၤ ခိၣ်သၣ်ဃံကိၢ်န့ၣ် တၢ်တဲဝဲဒၣ် ပီက့ၤလိာ်ညါဖဲန့ၣ်ဧါဒီး, ဝ့ၢ်ဒီးမ့ၢ်လၢမိၢ်ပှၢ်လိၤန့ၣ် ဂီၤဃံကျါန့ၣ်ဒီးဘီသိၣ်တဒုန့ၣ် တၢ်တဲဝဲစုမ့ၢ်လီၢ်ခီမ့ၢ်လီၢ်ဒီဒီတဂၤ လၢပှၤသံလၢညါတဂၤခံဂၤန့ၣ် ဘီသိၣ်စုမ့ၢ်လီၢ်ကိးညါဒံး, ဒီးကွၢ်ဒီးလၢတဝီသးပှၢ်တၢ်ဒီး အလီၤယီၢ်ဒ်ဘီသိၣ်တၢ်ပူၤလီၢ်ပူၤတ့ၢ်လဲလဲ တၢ်မၤမနီၣ်လဲလဲနၤ, တၢ်တလီၤဆီဒီးဘီသိၣ်တဒုအတၢ်သးဟ့အီၤတၢ်ဝၤအီၤတပှၢ်တၢၢ်န့ၣ်, တူၢ်ဘၣ်တၢ်ခီၣ်ဘၣ်တၢ်ဖးန့ၣ်, ဝါ တံၤဒါန့ၣ်ဖးဒါန့ၣ်တကျီတၢ်ခိၣ် ကဲတၢ်တဲအီၤဒိၣ်ဖု, မ့မ့ၢ်လၢဘီသိၣ်တဒုဒုဘၣ်ဒီးပျၢ်လိာ်ယဲတသ့လၢၤဘၣ်, တၢ်တနၤညါယပာ်ကခိးတုၤလၢဟဲလီၤတၢ်တဲအီၤ, တဟဲဘၣ်မးမးကခိးလၢဟဲလီၤ, တၢ်တနၤမ့ၢ်တဟဲဘၣ်န့ၣ် ခိးဒီးလၢခံနၤတနၤ ခံနၤတနၤမ့ၢ်တဟဲန့ၣ် ကခိးလၢသၢတနၤတနၤလီၤ. ပှၤမၤတဝီသးပှၢ်ကဒ်သးတူၢ်တပှဲၤဘၣ်, သးဒိၣ်ဖုဒီးတၢ်အိၣ်တၢ်ဖဲဒူပူၤသဝီပူၤဒီး, ပတၢ်ပြးဒီး ဘၣ်ဘျီးဘၣ်ဒါလဲလဲလီၤဒီး, မၤစၢၤပှၤဒူဖိသဝီဖိယဲဒီး ဘီသိၣ်တဒုတၢ်ဝဲတဝဲဒိၣ်ဖု, နဲဆိကမိၣ်ဆိကမးယလီၤတၢ်တဲအီၤ သးနာ်က့သ့ၣ်ဒ်တဒ်သိးတလီၤဆီဒီးနၤယဲဘၣ် ဒိၣ်ဖု, သးသူၣ်ကိၢ်သးကိၢ်တၢ်မး, ဘၣ်မနုၤသးဒိၣ်ဖုဒီးတၢ်အိၣ်တၢ်ဖဲဒူပူၤသဝီပူၤဒီးမုာ်ဒီးပှၤဒူဖိသဝီဖိ, ပှၤသဝီဖိမ့ၢ်ဃ့တၢ်မၤစၢၤဒ်လဲၣ်ဒ်လီၢ်ဒီး, ကိးထီၣ်တၢ်မၤစၢၤလၢပှၤဒူဖိသဝီဖိဃၢၤဒီး ပှၤမၤသကိးလဲၤသကိးအီၣ်သကိးမုာ်မးဒီး, အံၤဘီသိၣ်တဒုမၤယဲတပ့ၢ်ဘၣ်ကဲ, တမံၤမံၤမ့ၢ်ဒ်ဘၣ်ဒီးတဝီသးပှၢ်ပဒိၣ်ဖုရၤအကၠိၣ်ဒ်အိၣ်ဒီးဆိဖဲစၢၤဖဲ, ပကဒီးကအဲၣ်ဘၣ်စၢၤဘီသိၣ်တၢ်တဲအီၤဒိၣ်ဖု, ကဲအံၤဒ်ပကထီၣ်တ့ဒဲဖိကၠီလၢသ့ၣ်ခံလီၤ ပကမၤဖဲတဘိတယံၤလီၤတၢ်တဲအီၤ တဘျီန့ၣ်ခံဂၤန့ၣ် ဟးလူၤစၢ်ကွၢ်တၢ်ဃ့ဃဲန့ၣ် ကွၢ်သ့ၣ်လၢအကွဲးဘၣ်ထီၣ်ကဒီးတခိၣ်ဒီးက့နၤဧၢ, တဘိတယံၤဒီးတဝီသးပှၢ်အကၠီယလီၤနၤ, ခံဂၤန့ၣ်လဲၤကျီဒီးန့ၢ်ဘၣ်ဃးလၢသ့ၣ်ဖိဝၣ်ဖိ ဘၣ်ဃးဒီးလၢပျံၤအိၣ်ဝဲဒၣ် သ့ၣ်ဂံၢ်ဝၣ်ကဲန့ၣ်, လဲၤဃုကျီဟဲက့ၤပာ်ပူၣ်ဒီး လဲၤဃုဟဲက့ၤပာ်ပူၣ်လီၤန့ၣ် ပှၤကွၢ်ဝဲယၢၤလံဧါယၢၤလံ, တဘျီန့ၣ်ခံဂၤန့ၣ်ထီၣ်တ့ဝဲတၢ်လၢသ့ၣ်ခံန့ၣ်, ပှၤတ့ဒၢဖိကၠီတဘျီညါဒီး တ့ထီၣ်ဝဲဖးဒိၣ်ညါယဲနၤဧၢ, မၤဝဲကလံၤကလၢနၤတၢ်တဲဝဲဒၣ်, ဒ်သိးတဘျီခီဒီးမ့ၢ်ဟိးထီၣ်ဟိးလီၤသ့ၣ်မတၤဒီး သုတလီၤတဲာ်တဂ့ၤနၤဧၢ, ခံမံၤတမံၤဒီးဘၣ်မနုၤဃိလဲၣ် ကွၢ်တၢ်လၢန့ၣ်တပာ်တထံၣ်လၢတပာ်ထံၣ်ဒီး ကွၢ်ကဖျါဝဲဝးတစဲးဖိ, တ့ဝဲဒၢဖိကၠီတဖျၢၣ်န့ၣ်ဒီး ဖးဒိၣ်ဖိညါက့ တုၤလၢတ့ထီၣ်ဝဲဝံၤဖဲန့ၣ် မုၢ်ဟဲထီၣ်လၢဘၣ်လၢအနၣ်ရံၣ် 10 လံနၤဧၢ, ပှၤခံဂၤန့ၣ် အဝဲဟဲက့ၤစံၣ်လီၤနၤ ဟဲက့ၤစံၣ်လီၤတုၤဖဲသ့ၣ်ခီၣ်ထံးလီၤန့ၣ်, ပှၤတဝီသးပှၢ်န့ၣ် မဲာ်ဝဲဒၣ်မ့ၢ်ဘၣ်ဃးလၢဖါတံၢ်မၤအိၣ်ဒီးဖါတံၢ်ဖးဒါန့ၣ်, ပှၤမဲာ်တမုာ်နါတမုာ်ဘၣ် ဂ့ၤဂ့ၤနီၤခိၣ်နၤဧၢ, ဒီးဖါမၤအိၣ်န့ၣ် တဲဝဲဒၣ်ပှၤဒီပုၢ်တဝီသးပှၢ်ဧၢ, အံၤဒုးပာ်ဒ့ၣ်ပာ်ကမၣ်လီၤပသးတဂ့ၤ ဝံသးစူၤလီၤနၤဧၢ, တၢ်အိၣ်တနၤန့ၣ် သးတဲနၤလံ စံၣ်လီၤတဂ့ၤ စံၣ်လီၤတဂ့ၤ, တၢ်နဲနလဲၤစံၣ်လီၤတဘျီဒီး မၤအိၣ်စၢၤလီၤသးတဘၣ်ယံၤဘၣ် တၢ်အံၤဒုး, ခံမံၤတမံၤန့ၣ် တလိၣ်သူၣ်ကိၢ်သးဂီၤတဂ့ၤ အဝဲဒၣ် ဖါတံၢ်ဒါတၢ်တဲအီၤတဝီသးပှၢ် တဘၣ်လိၣ်သူၣ်ကိၢ်သးဂီၤတဂ့ၤ, တၢ်တဟါညါဒ်ပကမၤကၣ်နၤတုၤလၢန့ၣ်လီၤ. ကဲတဲဝဲဒိၣ်ဖု ပက့ၤကတဲာ်ကတီၤထီၣ်ပသးတၢ်အီၣ်တၢ်အီတၢ်ခီတၢ်တဲအီၤ, ခံဂၤန့ၣ်ထွဲတၢ်ခီဒီးဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤသဝီပူၤန့ၣ် က့ၤဝဲလၢတဝီသးပှၢ်အမါအိၣ်န့ၣ်, ဒီးတဝီသးပှၢ်အမါန့ၣ်ကွၢ်ဟီ တၢ်တဲအီၤဒိၣ်ဖု သုခံဂၤသုလဲၤလူၤက့ၤဘီသိၣ်တဒုန့ၣ် အခီလီၢ်န့ၣ် သုထံၣ်သးဝးကၠိယၤ တၢ်တဲအီၤ ပှၤနၤ, မ့ၢ်လၢဖါတံၢ်ဒၣ်ဝဲဖါဒါန့ၣ် မဲာ်တမုာ်နါတမုာ်ဘၣ် တၢ်တဲအီၤဒိၣ်မုၢ်ပှၢ်ဧၢ, ပလဲၤတုၤဒုးပထံၣ်မ့ၢ်တၢ်တဲအီၤပဒိၣ်ဖုအကၠိန့ၣ်, တနသုထံၣ်ဒိၣ်ဖုအကၠိဒီးသုတဟဲက့ၤကၠီအီၤ တၢ်တဲအီၤဒိၣ်ဖု, ပှၤဆိကမိၣ်သးဒုးကဟဲက့ၤကၠီဒုးကဟဲက့ၤကၠီ တၢ်မ့ၢ်ဘီသိၣ်တဒုအတသံတဘၣ် ဒိၣ်မုၢ်ပှၢ်ဧၢ ဆိကမိၣ်သးပကဒီးကအဲၣ်နီတနၤဒီး, ဘၣ်မနုၤဃိလဲၣ်ဒီး သးတအဲၣ်ဒိးလၢသးဒိၣ်ဖုအတၢ်သံလၢတၢ်ကလီကလီပူၤဘၣ်, အဃိန့ၣ် ဟ့ၣ်လီၤဒ်လဲၣ်ဒ်လဲၣ်ဂ့ၤဒီး ဟ့ၣ်လီၤဘၣ်သးသမူလံဒီး ဘီသိၣ်တဒုဒီး ကဘၣ်ဟ့ၣ်လီၤက့ၤအသးသမူလီၤတၢ်တဲအီၤ, ကကုဒီး ပမ့ၢ်ဟဲက့ၤကၠီပဒိၣ်ဖုအကၠိဒီး ကုဒီးအဆူးအဆၣ်အိၣ်လၢပကဒီးကအဲၣ်တအိၣ်လၢၤဘၣ် ဘၣ်သ့ၣ်တဟဲလီၤဘၣ်လၢၤဘၣ်ဒီး, အဃိန့ၣ် ဝံသးစူၤ ဒိၣ်မုၢ်ပှၢ်ဧၢ ပာ်ဒ့ၣ်ပာ်ကမၣ်ပှၤတဂ့ၤ တၢ်တဲအီၤ ဒီးတဝီသးပှၢ်အမါန့ၣ်ဒီး အတၢ်ဆိကမိၣ်ထီၣ်တၢ်လၢအထီယံလီၤ. အၢဒီးတၢ်တဲအီၤဒိၣ်ဖုမၤအီၤ ဒိၣ်ဖုဖးဒါ, ဒ်သိးနသုတဲတၢ်အသိးဒုးမ့ၢ်လီၤ တဲဝဲဒၣ်, ဒ်လဲၣ်ဒ်လဲၣ်ဂ့ၤဒီး ဘီသိၣ်တဒုမၤတုၤလၢန့ၣ်, မ့တမ့ၢ်ဘၣ်ဒီး ပှၤဟံၣ်ဖိဃီဖိလၢအဂုၤအဂၤ, ပှၤဒူဖိသဝီဖိလၢအဂုၤအဂၤဒီး ကသံအါထီၣ်ယံတပ့ၢ်ဘၣ် တၢ်တဲအီၤ. ဖါတံၢ်ဒါန့ၣ် တၢ်တဲအီၤ ဖးဒါန့ၣ် တၢ်တဲအီၤဒိၣ်မုၢ်ပှၢ်ကိးတဂ့ၤ တဲဝဲဒၣ်, ဒ်လဲၣ်ဒ်လဲၣ်န့ၣ် ပကမၤတုၤလၢန့ၣ်လီၤ. ပမၤမ့ၢ်တန့ၢ်အီၤန့ၣ် ကွၢ်လၢနကတဲပှၤန့ၣ် တၢ်တဲအီၤ. ဖါတံၢ်မၤအီၤတၢ်တဲအီၤ အၢဒီးဒိၣ်မုၢ်ပှၢ် မံၤမ့ၢ်ဒီးပာ်က့ၤသူၣ်ပာ်က့ၤသးမ့ၢ်သ့, ဘၣ်မနုၤတဝီသးပှၢ်ဒီးက့ၤသဒၣ်ပှၤလံ, ကဲဒၣ်တၢ်သူၣ်တမုာ်သးတမုာ်ယံဘၣ် တၢ်တဲအီၤ. ပခံဂၤသၢဂၤဒီး မၤသးလၢညါဘီခါဒီး ပပျၢ်ဘၣ်လိာ်သးခံ ပလဲၤဒ်သိးက့ၤဒ်သိး, ဖျဲးအီၣ်တၢ်မၤအီၣ်တၢ်ဒီး ပမၤဒ်သိးအီၣ်ဒ်သိး, အံၤဒီးပဒိၣ်ဖုအီၤဒီး က့ၤသဒၣ်ပှၤဒီး တမ့ၢ်လၢတၢ်ဆိးက့ဆးဘီဘၣ်, အံၤဒီးက့ၤလၢတၢ်သူၣ်တမုာ်သးတမုာ်အပူၤလီၤ တၢ်တဲအီၤ. အဃိန့ၣ် ဒ်လဲၣ်ဒ်လဲၣ်ဒီး တၢ်တဟါညါဒီး သးဒီးသးဒိၣ်ဖုဖးဒါဒီး ပကလဲၤအိၣ်ခိးဒံး တၢ်တဲအီၤ. တဘျီဒီးတဝီသးပှၢ်မၤတၢ်တၢ်ဒိၣ်ဖု တၢ်ကလၢကဲကဲဒီးအးလီၤနစုပူၤလီၤ တၢ်တဲအီၤ. ပှၤဒူဖိသဝီဖိအတၢ်မုၢ်လၢ်ဒီး အိၣ်လၢသုစုပူၤလီၤ. အၢ တဲဝဲဒၣ်ကိးတဂ့ၤ တၢ်တဲအီၤဒိၣ်မုၢ်ပှၢ်, တဲကတၢၢ်လီၤန့ၣ် တၢ်တဲဝဲဒၣ်ဖးဒါဒီးဖးမၤအူန့ၣ် တၢ်တဲတဲသးဘၣ်နးဘၣ်နးကတိၤနိၣ်သးဖဲန့ၣ်ဖဲန့ၣ်လီၤန့ၣ်, ထွဲထီၣ်ခီၣ်ဒီးက့ၤဝဲလၢတဂၤကစၢ်ယံၤဒီးကစၢ်ဃီန့ၣ်, ပှၤမ့ၢ်ဘၣ်ဃးလၢပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်တမုာ်သးတမုာ်ပျးဝဲဒၣ်တဝီသးပှၢ်မါခံယဲၢ်ဘၣ်. ဘၣ်မနုၤတဝီသးပှၢ်တၢ်အိၣ်ထီၣ်ဖဲဒူဖိသဝီပူၤန့ၣ် ပၢတၢ်ပြးတၢ်လၢတၢ်ဘၣ်ဘျးဘၣ်ဒါလီၤ တအဲၣ်ဒိးဆံးဒံၣ်ဖိဖိလံၤနီတဘျီဘျီဘၣ်. ဒီးပှၤဒူဖိသဝီဖိမ့ၢ်လီၤဘၣ်တၢ်ကီတၢ်ခဲဒီးတသ့ဖဲအသ့န့ၣ်မၤစၢၤ ဘုဘ့ၣ်ခၣ်သးသ့ၣ်မတၤန့ၣ် ဘျီခီန့ၣ် တဝီသးပှၢ်ထုးထီၣ်လၢအထၢပူၤလီၤ. အဃိန့ၣ် တၢ်လၢခိၣ်နၢ်က့တကပၤန့ၣ် တဲဝဲဒၣ် တၢ်လၢခိၣ်နၢ်ဒ်တကလုာ်န့ၣ် နဃုတဘၣ်ကကြီယဲၢ်ဘၣ်. ဒီးပှၤဒူဖိသဝီဖိန့ၣ် မဲာ်တမုာ်နါတမုာ် မ့ၢ်ဘၣ်ဃးလၢမုၢ်ပှၢ်ကံဖဲအဖိသံတၢ်နာ်က့သ့ၣ် တၢ်တဲဝဲဒၣ်ဃိညါတဒီနံၤ မဲာ်ကဖုးနါကဖုး အဝၤဒီးဘၣ်ဆီတခီခီ ဒီးပှၤဒူဖိသဝီဖိဒီးဘၣ်ဆီကဒီးတခီခီနၤဧၢ. ပှၢ်နၤတၢ်တဲအိၣ် အိၣ်အိၣ်န့ၣ် တၢ်တဲမုၢ်ဃ့ၢ်လီၤထီထီ ထီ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 နၤဧၢ, တချုးလၢမုၢ်လီၤနုာ်လၢကစၢၢ်ချၢဒံးဘၣ်ဒီး ပှၢ်ဖးဒါန့ၣ် တၢ်တဲဝဲဒၣ်ကတဲာ်ကတီၤထီၣ်ပသးဒီးဝံၤလံ, ဟဲအိၣ်ခိးဒၣ်ဖးမၤအူဖဲသ့ၣ်ခီၣ် အဝဲဟံၣ်ခီၣ်ထံးန့ၣ်, ပှၢ်လၢန့ၣ် ဖါတံၢ်မၤအူန့ၣ် တၢ်တဲကတဲာ်ကတီၤသးဝံၤဒီး ဆိကမိၣ်သးဒီးကလဲၤအိၣ်ကၠိဖးဒါယံၤဒီး ထံၣ်ဖးဒါန့ၣ် ဟဲအိၣ်ခိးလၢဟံၣ်ခီၣ်ထံးလံ, ဖလီၢ်တၢ်တဲအဒိၣ်ဖု, နဟဲတုၤဖးယံာ်လံဧါ တၢ်တဲအီၤ. ဖးဒါန့ၣ် အတၢ်အီၣ်တမီၤဖျၢၣ် ဃဲ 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 တၢ်တဲအဒိၣ်ဖုဟဲတုၤဒံးဘၣ်တဲဝဲ အီၣ်မီၤတဖျၢၣ်မးတလၢာ်ဒံးဒီး, ယကွၢ်လၢနကတဲာ်ကတီၤသးကဝံၤလီၤဘျီဒီး တကိးစိာ်ကိးစဲးနၤယံၤဘၣ် ဖလီၢ်ခါဝံၤလံဧါ တၢ်တဲအီၤ, ready လံဧါ. ready လဲၣ် တၢ်တဲ ဒိၣ်ဖု လ့နၤမးန့ၣ်ဒၣ် နအိၣ်ခိးဆိပာ်တၢ်လၢ နကတဲာ်ကတီၤပာ်သးဒီးဝံၤခဲလၢာ်လံဧါဒီး, တဝဲဝံၤခဲလၢာ်လံ တဝဲကိၢ်တဂ့ၤ ကဲ ဖျိးလီၤယၤ တၢ်တဲဒိၣ်ဖု ကကဒီးမုၢ်ကဟးဒီးန့ၢ်ပှၤဒီး, ခံဂၤန့ၣ် တၢ်တဲဝဲဒၣ်န့ၣ် ဖးဒါဒီးဖးမးအိၣ်န့ၣ် ကိးလီၤသးလၢ တၢ်တဲထွဲထီၣ်ခီၣ်ဒီးထီၣ် ဖဲသဝီဃၢၤန့ၣ်, တဘျီန့ၣ် လွဲလွဲလွဲတုၤဝဲဒၣ်လၢသဝီသးပှၢ်ကၠိဖဲတ့ထီၣ်ပှၤဒဲဖိကၠီလီၢ်တတီၤန့ၣ်, ပှၤဖါတံၢ်မၤအိၣ်ဒီးဖါတံၢ်ဖးဒါန့ၣ် ကွၢ်လီၤန့ၣ် ဂံၢ်ဂံၢ်ဒီးခိၣ်နၢ် မ့ၢ်ထံၣ်တဘျီဘျီန့ၣ် သူၣ်ဘၣ်ဒိသးဘၣ်ဒိယလီၤနၤဧၢ, ကဲ စးကွၢ်ဒီးဖဲတၢ်ခိတၢ်ဃၢၤတဖျၢၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢဒီးခံဂၤန့ၣ် တၢ်တဲဝဲဒၣ်ပှၤကထီၣ်သ့ၣ်ခံလီၤ, ဖးဒါတၢ်တဲကဲဒိၣ်ဖုသးကထီၣ်ဆိဒုနီၤ တၢ်တဲ တဲကတၢၢ်န့ၣ် ပှၤခးချ့ထီၣ်ဝံၤလၢတလ့ထီၣ်စုတလ့ထီၣ်ခီၣ်န့ၣ်, မၤသးပတဲမၤဆ့ကၤကညီနကသ့ၣ်ဒီး အဝဲထုးထီၣ်ထီၣ်ဝဲလၢဖံဘၣ်ခိၣ်ယဲန့ၣ်တစဲးဖိ, ဖးမၤအိၣ်ကွၢ်ဒီးသးဒိၣ်ဖုဒီးဖံဘၣ်ခိၣ်ဟးတၢ်ဘၣ်မနုၤတၢ်ပူၤလီၢ်တဆူအံၤ, အဝဲကွၢ်ဘျါ တဘျီန့ၣ် ဖးဒါန့ၣ် တၢ်လဲၤထီၣ်လၢသ့ၣ်ခံနၤ, လဲၤထီၣ်တုၤလၢသ့ၣ်ခံဒီးလၢန့ၣ်တဂၤထီၣ်ယဲလီၤ, ထီၣ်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 တုၤဒီးဖဲသ့ၣ်ခံလီၤန့ၣ်, ပှၤခဲန့ၣ်ဒ်မုၢ်လီၤ မုၢ်လီၤ ခဲန့ၣ်ကဘၣ်လၢလူၤဆ့မၤဆ့လံ, ဆ့ၣ်နီၤတဲသကိးတၢ်ဖဲန့ၣ် နံၤနူၤ နံၤနူၤ နံၤနူၤနၤ, တဘျီန့ၣ် ဖးမၤအိၣ်န့ၣ် တၢ်တဲတမ့ၢ်ဘၣ် ဒိၣ်ဖုန့ၣ် ဖံဘၣ်ခိၣ်န့ၣ် ဘၣ်မနုၤလီၤ တၢ်တဲအီၤ, ဖံဘၣ်ခိၣ်တခါန့ၣ် လၢမဟါကီး သးလဲၤဆဲပျံၤ သးလဲၤကွၢ်က့ၤပျံၤခါန့ၣ်မး, ဒီးသးလဲၤဒီးသးလူၤဘၣ်ကွၢ်ဒီးတၢ်ခိၣ်ကၠူန့ၣ် တၢ်ပှၤကျီပျးဒီး ပှၤကျီဝၣ်မနုၤဝၣ်န့ၣ် တဘျီခီၣ်န့ၣ် အိၣ်ဒီးခိၣ်ကၠူမနုၤကၠူ လီၢ်တၢ်ဒီးသးလဲၤဒီးသးလူၤဘၣ်ကွၢ်ဘျီဒီး တၢ်ပလီၢ်ဘၣ်ဝဲသးယဲန့ၣ် တၢ်တဲအီၤ ဘၣ်လီၤဘၣ်မံမံအီၤ, ဘၣ်ဒုးဘၣ်နီတမံၤ ကးဒီးတၢ်ပလီၢ်ပှ့ၤတ့ၢ်အီၣ်ထီၣ်ယဲန့ၣ်တၢ်လီၤမး တၢ်တဲအီၤ ဒီးခဲန့ၣ်ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤနၤ, ဒီးဖးဒါတၢ်တဲအီၤဒိၣ်ဖု တၢ်တဟါညါမ့ၢ်ဘီသိၣ်တဒု မ့ၢ်တဟဲလီၤမၤယဲလဲၣ်နၤ, ဒီးဖးမၤအိၣ်တၢ်တဲအီၤဒီး မ့ၢ်တဟဲလီၤမၤဘၣ် တၢ်တဲအီၤဒိၣ်ဖု, တမ့ၢ်ဟဲလီၤဒီး နၤလၢယၤခံဒုးဘၣ်ဒီးကဘၣ်ဂဲၤပျုၢ်ဂဲၤဆး ထုးဂံၢ်ထုးဘါတဖျၢၣ်ဖိညါဒီး, ဆိကမိၣ်လၢဆိကမိၣ်ယန့ၣ်တဲဝဲဒၣ် ကဲ, မ့မ့ၢ်နမၤသီၣ်မၤသဲကလုၢ်ရ့ၣ် ပကခိးလၢတၢ်သူၣ်စူၤသးစူၤလီၤ ဖးဒါတဲအီၤ တဘျီန့ၣ် အဝဲခံဂၤန့ၣ် အိၣ်ခိး အိၣ်ခိး အိၣ်ခိးန့ၣ် တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်, လၢတၢ်ဘှ့ၣ်တၢ်ဘှီၣ်ပူၤန့ၣ် သီၣ်ဝဲဖဲတကံဖိသီၣ်ဂီၤဖိတၢ်ဖိလံၤဖိဃၢ်န့ၣ်, သီၣ်ဝဲဒၣ်ရ့ ရ့ ရ့, ခံဂၤန့ၣ် တၢ်တဲဝဲဒၣ်ကွၢ်လီၤဝဲတဝီသးပှၢ်အကၠိၣ်န့ၣ် တဘျး တဘျး တဘျး, တထံၣ်လၢတၢ်မံၤလၤတၢ်ဒူတၢ်ကိးဟဲမၤဘူးမၤတံၢ်တဝီသးပှၢ်အကၠိၣ်ယံၤဘၣ်, ခံဂၤန့ၣ် အိၣ်ခိးကဒီး အိၣ်ခိး အိၣ်ခိး အိၣ်ခိးဒီးတၢ်န့ၣ် တဲဒၣ်ပိာ်စၢ်န့ၣ်, ဘူးထီၣ်လၢဖးဖီမုၢ်တကွၢ်မုၢ်လံ, ကွၢ်ထီၣ်ဝဲအခိၣ်ဒီန့ၣ်ဒီး လါက့တက့န့ၣ်ဒီး လီၤဖးဖီန့ၣ် အိၣ်ဝဲလီၤလီၤဖဲခိၣ်ထံန့ၣ်, အပှၤနၤ ဖးဒါတဲဝဲဒိၣ်ဖု, တၢ်မၤကဒီးလံနၤ တၢ်ဒ့ ခိးဒီဒီတနၤဘၣ်ထံၣ်ဟဲပၢၢ်ထီၣ်လဲၣ်, တနၢဘၣ်လၢအစူၤအကၠိနၢတမံၤမံၤဖဲလဲၣ်တၢ်, ကဲထီၣ်လၢပျးလဲၣ်နၤ ဒီးဖးမၤအိၣ်တၢ်တီဘၣ်ဒီးတကဲထီၣ်လၢၤဘၣ်နၤဧၢ, ပှၤခိးယံာ်လၢတၢ်မံတၢ်ဂဲၤထီၣ်နၤ, ဒီးဖးဒါတၢ်တဲအီၤခိးဆိဝဲဒၣ် သးကခိးဆိဝဲဒၣ်ဒိၣ်ဖုတဲဝဲဒၣ် မံမံဆိဝဲ, သးမံဘၣ်သးမံမး သးကကိးကထၢနၤဝံၤလီၤ, မံတဂၤနီၢ်ခံနၣ်ရံၣ်ဘျီ တၢ်တဲအီၤဒိၣ်ဖု, အၢဒီး တဲကတၢၢ်လီၤဒ်န့ၣ် တၢ်တဲအီၤပှၤ, ဖါတံၢ်မၤအိၣ်န့ၣ်တီလီၤဝဲဖဲ ဒီးဖိကၠီပူၤန့ၣ်, မ့မ့ၢ်လၢဖါတံၢ်ဒါန့ၣ် အိၣ်ဝဲဒၣ်ဖးဒါန့ၣ် ဆ့ၣ်နီၤခိးတၢ်လၢအကျိတခိၣ်န့ၣ် အိၣ်ခိး အိၣ်ခိး အိၣ်ခိးနၤဧၢ, ဝဲတၢ်တဲဖးမၤအိၣ်န့ၣ် မံနီၤဘံၣ်လီၤမဲာ်သၣ်တဖျၢၣ်ဖိန့ၣ် သးလဲၤတယၢၢ် တယၢၢ်တယၢၢ်နၤဧၢ, တဲပိာ်စၢ်န့ၣ် အဝဲသးန့ၣ် လဲၤလၢပျုၤတကုာ် လၢခိတကုာ် မၤသးတၢ်မံန့ၣ် ဖဲနီၣ်ကုတုၤလီၤန့ၣ်ဒီး ဝဲဖဲတကၠိဖိန့ၣ် ကလံၤတဲာ်ဒီးညါဃူ, ကလံၤတဲာ်ဒီးဃူန့ၣ် နၢလၢဘီသိၣ်ကၠိနၢပှၢ်ညါဃုဃုဃုန့ၣ်, ကၠိဖိန့ၣ် တၢ်သီၣ်ထီၣ်ဖဲန့ၣ် ကြီ ကြဲး ကြီ ကြဲးနၤ, ဝဲတၢ်တဲဖးမၤအိၣ်န့ၣ် ကနၣ်ဃိဝဲဒီးဘီသိၣ်ကၠိဃါနၢထီၣ်ဆူၣ်တၢ်လံ, တဲခံမံၤမံၤဒီးတၢ်သီၣ်ကြီကြဲးကြီကြဲးဂၤ တဘူးတယံၤဒီးသးယဲနၤ, ပှၤတဘျီန့ၣ် ဖးပျဲကၠီထီၣ်မဲာ်သၣ်လံ, လၢကၠီထီၣ်မဲာ်သၣ်န့ၣ်န့ၣ် ပဝဲကွၢ်ဃီဖးဒါန့ၣ် အဝဲဃုမၤစၢၤဖိနၤ, တဘျီညါန့ၣ် တၢ်တဲဘၣ်ဃးလၢဖးဒါတဂၤန့ၣ် အနီၢ်ခိက့ၢ်ဂီၤန့ၣ် ဆီတလဲထီၣ်သးနၤဧၢ, အခံတကုာ်န့ၣ် ကဲထီၣ်ဘီသိၣ်လံ, မ့မ့ၢ်လၢအခိၣ်တကုာ်န့ၣ် ကဲထီၣ်ပှၤကညီလီၤ, တၢ်ကွၢ်ဃီၤဝဲဒၣ်ဖးမၤအိၣ်မဲာ်သၣ်န့ၣ် ပလီၢ်ဒီပုၢ်, မံနီၣ်လံဧါဒီပုၢ်, ဝံၤ တဘျီန့ၣ်ဖးမၤအိၣ်န့ၣ် ဖးမၤစၢၤဖိဒီး ပလီၢ်တၢ်တဲအီၤဒီပုၢ်, နၤလီၤမၢ် ဘီသိၣ်ဝံၤနၤအံၤ, ဒီးတဆိကမိၣ်လၢနၤနီတကဲးကဲးဒီး ဘၣ်မနုၤဃိလၢနဘၣ်ဟးမၤသံမၤဂီၢ် ဟးအီၣ်တုၢ်အီၣ်ကျီၤပှၤကူပှၤကညီကဲလဲၣ် တၢ်တဲအီၤဒီပုၢ်, တၢ်မၤဒီးမၤကဲန့ၣ်တဂ့ၤသၢ နတဲအါတဲစှၤမနုၤလဲၣ်ဧါ, အိၣ်ဒၣ်ဖဲဒူပူၤဖဲသဝီပူၤန့ၣ်, ပှၤမၤတံာ်တာ်သးမ့ၢ်တအိၣ်န့ၣ် သးကဲဘၣ်တဝီသးပှၢ်, သးပၢဘၣ်တဝီတဖျၢၣ်လၢထးလံ, လၢတၢ်ဂ့ၢ်ဒ်န့ၣ်အဃိန့ၣ် အိၣ်ဒီးနသုဃိန့ၣ် သုမၤတံာ်တာ်ထီၣ်တၢ်န့ၣ် သးတကဲဘၣ်လၢတၢ်ခိတၢ်နၢ်ဘၣ်, လီၤဆီဒၣ်တၢ်လၢတဝီသးပှၢ်န့ၣ်, ဒီးအမါတဂၤန့ၣ် လၢညါန့ၣ် ယဃ့ကးအဲၣ်တၢ်လၢအမဲာ်ညါဒံး, မၤကဒံမၤကဒါ အဝဲဖျဲလၢယမဲာ်ညါ, ဘၣ်ဒီးတဲပိစၢ်နာ်က့ တနီၤနီၤန့ၣ် အါလၢညါအိၣ်မးနီၤ, ဒီသမူဒီသကိးလၢမုာ်လိာ်သးအိၣ်ယတုၤလၢ တီဝဲဒၣ်ပိာ်မုၣ်တဂၤဃီ နၤကွၢ်ဂ့ၤယဲ ယၤကွၢ်ဂ့ၤယဲ ကဲထီၣ်တၢ်သူၣ်ဒိၣ်သးဖျိး, တနီၤနီၤမ့ၢ်တပာ်ဖျါဘၣ်ဆၣ်သနာ်က့န့ၣ် ပာ်လၢသူၣ်ကံၢ်သးလဲ, တၢ်ကဲန့ၣ်ဘၣ်ဒီးကအိၣ်ယဲမးနီၤနီၤ, တၢ်မၤဒီးပှၤကညီလၢမ့ၢ်ထံၣ်ဘၣ်မ့ၢ်နၢ်ဟူဘၣ်ဒီးသု comment ဖဲတၢ်ဖးလၢ်သ့, တၢ်မၤယနာ်လၢအိၣ်သပှၢ်ကတၢၢ်လီၤ, သမူသကိးလၢပိာ်မုၣ်အဃိန့ၣ် အ့ၣ်လိာ်က့ၤသးဆီက့ၤလိာ်က့ၤသးအိၣ် မၤသံမၤဂီၢ်သးအိၣ်လီၤ. ပှၤဘျီန့ၣ် ဒီးမ့ၢ်ဘၣ်ဃးဖးမၤအိၣ်တၢ်တဲအီၤဒိၣ်ဖုဒီး တၢ်ဂ့ၢ်တၢ်ကျိၤဒီးဖးယံာ်လံဒီး, နမၤယဲန့ၣ်ပ့ၢ်ဝဲလဲၣ်, ဟဲ, ခါခါန့ၣ် ယစ့က့ၤဝံၤလီၤလံတဝဲဒၣ် အိၣ်ထီၣ်က့ၤနၤတဂၤလီၤ. ပှၤတဲကတၢၢ်န့ၣ် ပှၤဒါန့ၣ်ဂဲၤထီၣ်လံ, ကိးပသူဝဲလၢကလုၢ်ဖးဒိၣ်န့ၣ် ပှ့ၢ်လိာ်သီၣ်ညါပြီပြးပြီပြးန့ၣ်, ပှၤဖါတံၢ်မၤအိၣ်န့ၣ် တၢ်တဲဝဲပညိၣ်နီၢ်ကျိန့ၣ် ခးလံနၤဧၢ ပှၤလၢခးတထံၣ်န့ၣ် တၢ်တဲဘၣ်ဝဲန့ၣ် ပှၤလၢန့ၣ်တဂၤန့ၣ် တၢ်တဲလၢဒဲဖိကၠီၣ်ခံန့ၣ် ပှၤစံၣ်ပလဲၤသးချၢဒံးနၤ ဘီသိၣ်ဖးဒိၣ်ဒ်န့ၣ်, ဝဲတၢ်သီၣ်ထီၣ်ဖဲန့ၣ်ထံၣ်န့ၣ် တၢ်တဲဝဲဒၣ်စံၣ်ပလဲၤသးချၢန့ၣ် လၢန့ၣ်တဂၤတ့ၢ်လီၤကရီကျိချံနၤဧၢ, ဝဲ, တ့ၢ်လီၤကရီဝဲကျိချံန့ၣ် အဘီသိၣ်န့ၣ် ကညီလၢကလုၢ်ဖးဒိၣ်န့ၣ် ဟဲဃီၤဒီးလံနၤဧၢ, ဟဲဖိအီၤကၠူကၠူဒီးဖိတဘူၣ်ဘၣ် ကဒဲဖိကၠီၣ်လီၤတပှီၢ်ဒီး အဝဲဟဲဃီၤကီးရဲကီးရဲန့ၣ်, လၢနၤညါတ့ၢ်လီၤကျိချံပီဝံၤဒီး တချုးပညိၣ်ခီဒီး, ဝဲန့ၣ်ဘီသိၣ်ဒ်န့ၣ် တၢ်ဒဲညါကျိန့ၣ် ဖးလီၤတဲာ်ဝဲကီၢ်လီၤဒ်န့ၣ် လီၤတဲာ်ဝဲကီၢ်လီၤဒ်န့ၣ် ဘီသိၣ်န့ၣ် အါထီၣ်ကိာ်ပူၤဖးဒိၣ်န့ၣ်, ဆိကမိၣ်နၢ်ကကလၤဝဲဒၣ်ဖါတံၢ်မၤအိၣ်ယဲ, ဝ့ၢ်, ဖါတံၢ်မၤအိၣ်ဒီးကျဲဃုထၢတအိၣ်လၢၤဘၣ်, ဖါတံၢ်မၤအိၣ်န့ၣ် ပဒီထီၣ်လီၤစုန့ၣ် လၢကပဒီလီၤစုဒီးဝဲဂုၤလီၤလီၢ်ခံန့ၣ်, ဆီၣ်လီၤစုဒီးဆိကမိၣ်သး ဆီၣ်လီၤစုန့ၣ် တဘၣ်လၢဒဲဖိကၠီၣ်လၢကျိခိၣ်ဒီး ဆီၣ်စုန့ၣ်တပျၢ်လၢတၢ်နၢၣ်ထဲးဒ်လီၤတညါဝူပအိၣ်, ပရနၢ်ကုပူၤတညါတံၢ် မဲာ်ခံးသူမးက့နၤ, ပျၢ်ဖိန့ၣ် ဘီသိၣ်တဒုန့ၣ် တၢ်တဲအိၣ်လၢသုခံန့ၣ် ဖးပျဲၢ်ညီညါဝူထူ, ဝ့ၢ်ကလံၤလဲၢ်ညါဝူ, သ့ၣ်လၣ်အိၣ်ဒံးမးနၤ ဘီသိၣ်ဒုန့ၣ် တၢ်နံၤလံ, ပလီၤဒီပုၢ်, နလီၤတဲာ်ထီတမီၢ်ဒီး နအိၣ်မုာ်ညါယဲလီၤသုနၤ ဝဲလၢဖးမၤအိၣ်န့ၣ် တၢ်တဲအီၤဒိၣ်ဖု မၤသးယဲန့ၣ်တဂ့ၤ တၢ်တဲအီၤ, အဃိန့ၣ် ပတုာ်က့ၤအီၤ, ဟဲ, ဘၣ်လီၤဘၣ်ပတုာ်က့ၤအီၤ, ယမၤသံနၤမ့ၢ်ဝံၤန့ၣ် သဝီတဖျၢၣ်န့ၣ် ကဲထီၣ်က့ၤယတၢ်လီၤ, ယကဲထီၣ်တၢ်ခိတၢ်နၢ်န့ၣ် ကွၢ်ဖဲယကပၢ ကွၢ်ဖဲယကပြး, တၢ်ခွဲးတၢ်ယာ်အိၣ်ဒီးယၤလီၤ တၢ်တဲအီၤ, ခါခါန့ၣ် ယကမၤသံက့ၤနၤလီၤ ယကအီၣ်က့ၤနၤလီၤ. ပှၤတဲကတၢၢ်န့ၣ် ဖးပျဲၢ်ဟဲစံၣ်တဖိဃီလံ, လၢန့ၣ်တဂၤန့ၣ် တၢ်တဲပှၤတပျၢ်ဖုန့ၣ် ထုးထီၣ်ဝဲဒီလၢ ယီၢ်ဒ့လိၤနၤဧၢ, အဒီဘ့ၣ်န့ၣ် တၢ်တလီၤတဲာ်ယိာ်နၤဧၢ, ထုးထီၣ်ဒီဘ့ၣ်ယီၢ်ဒ့လိၤန့ၣ် ဘီသိၣ်ဒုန့ၣ် ဟဲစံၣ်တဖိမး တိကျိတိကျိကဟဲတဖိပှီၤဝဲဒၣ် ဖါတံၢ်မၤအိၣ်ယံၤ, ဖါတံၢ်မၤအိၣ်န့ၣ် ပလဲၤဘၣ်ထီၣ်သးလီၤန့ၣ် ပှၤတၢ်တဲဝဲဒၣ် အဝဲပှီၤထီၣ်တချုးဒီး ပှၤလၢန့ၣ်တဂၤန့ၣ် တၢ်သီညါကပၤလီၤဒီးန့ၣ် လဲၤညါဖြဲ အဖံဘ့ၣ်န့ၣ် လဲၤမၤကိၢ်အူ ကိၢ်အူကိၢ်အူန့ၣ် ဖးပျဲၢ်ညီဒ်တဖိတဘၣ်န့ၣ် ကွၢ်လီၢ်ခံန့ၣ် နလီၤတဲာ်လၢတၢ်ဖးဖီလံန့ၣ် နဟူးနဂဲၤနဖျဲၣ်နဆှါဒံးတဘၢဘၢန့ၣ်ဟါ, တီဖိန့ၣ် ဟဲညိတဖိဒီးလံ, လၢဟဲညိတဖိန့ၣ် တၢ်စံၣ်ပလဲၤဒီးသးလံ, ပလဲၤန့ၣ်တၢ်တဲဖးဖျဲၣ်ညါက့ၤ ဖါတံၢ်ဖးမၤအိၣ်န့ၣ် ဘၣ်ဒီးတမ့ၢ်လၢပှၤကညီကလီၤကျါယဲဘၣ်, ပှၤကပျးကယၤဘီသိၣ်ပှီၤတချုးနၤ လၢပှီၤတချုးန့ၣ် မၤဒ်သိးလီၢ်လီၢ်န့ၣ် ဖးပျဲၢ်တယါဒီးဒီးလၢဘၣ်ဘၣ်န့ၣ် ဖးပျဲၢ်သီလီၤလံ, လၢသီလီၤန့ၣ် တၢ်တဲဝဲဒၣ်ပှၤဘီသိၣ်ဒ်န့ၣ် တၢ်ပလဲၤသးချုးန့ၣ် ပလဲၤသးချုးန့ၣ် ဖးပျဲၢ်ဒဲဒ်န့ၣ် ဘၣ်တီတီ ဖါတံၢ်မၤအိၣ်ဖံဘၣ်ခိၣ်ဒီးဖံဘၣ်ခိၣ်န့ၣ် လဲၤညါခွဲးန့ၣ် ဆ့ကၤညါညါကွဲး, ဖျိးညါကျူမူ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 ဘၣ်အိၣ်, ဖျိးညါကျူမူကျူမူဘူးလီၤန့ၣ် ပှၤဖံဘၣ်ခိၣ်လၢ တၢ်တဲဝဲဒၣ်စ့ၣ်တပၤန့ၣ်ဒုး ဝံဒီးက့ၤတန့ၢ်ဘၣ် တၢ်ပူၤလီၢ်လီၤလဲၤညါဖဲန့ၣ်နၤဧၢ, ပှၤတၢ်တဲဖါတံၢ်မၤအိၣ်န့ၣ် မဲာ်ထံမိၢ်ပှၢ်လီၤမၤက့ၤလီၤ, ယၤဖိန့ၣ် ဘီသိၣ်ဒုန့ၣ် ကဟဲတဖိဃီလီၤ, ဖါတံၢ်မၤအိၣ်ဂုၤလီၢ်ခံတက့ၢ် ဟ့ၣ်ဖီဘၣ်လၢအကျိတခိၣ်နၤဧၢ, ပှၤအကျိတခိၣ်န့ၣ် တၢ်တဲဝဲဒၣ်တ့ၢ်လီၤပာ်အကျိချံဝံၤလံမုၢ်န့ၣ် ခးဝဲတချုးဘၣ် တၢ်ဘူၣ်ဂ့ၤနၤဧၢ, ပှၤဘီသိၣ်န့ၣ် ဟဲစံၣ်ဘူးထီၣ်ဘူးထီၣ်ဘိကတုၤန့ၣ် ဖးပျဲၢ်ဖီထီၣ်ဝဲအကျိတခိၣ်န့ၣ် ပညိၣ်ဝဲတကပၤန့ၣ် လၢညိတၢ်ဖးဖီလီၤန့ၣ် ပလဲၤတချုးယဲ တီၢ်ဖိန့ၣ် ကျိပာ်အိၣ်လီၤလံနၤ ကျိပာ်အိၣ်န့ၣ် တၢ်တဲဝဲဒၣ်အါထီၣ်ကိာ်ပူၤလၢဘၣ်ဘၣ်န့ၣ်, ကျိပာ်အိၣ်န့ၣ် ဘၣ်ဝဲခိၣ်သၣ်ဃံတဂၢၢ်ဒ်န့ၣ် ဖးပျဲၢ်လီၤတဲာ်လၢတၢ်ဖးဖီဘၣ်အိၣ်, ပှၤလီၤတဲာ်သီၣ်န့ၣ် တယံာ်ဖးဃၢညါယဲနၤဧၢ, ဝါ လီၤတဲာ်သီၣ်န့ၣ် ကုမၤကြုးကြုးတထံၣ်ဒီးခံထံၣ်ဒီးမဲာ်ဖျ့ဖျိတီၤတဲာ်တီၤတဲာ် ဒီးအသံဝဲဒၣ်ဖဲန့ၣ်, ဝါ ဖါတံၢ်မၤအိၣ်န့ၣ် ပိာ်တန့ၢ်သးလၢသ့ၣ်ထူၣ်ခီၣ်ထံးန့ၣ်, ကသါမၤကူၣ်နံၤ ကူၣ်နံၤကူၣ်နံၤနၤဧၢ, ကဲ တၢ်တဲအီၤဒီပုၢ်ဧၢ, အံၤဒုးပာ်ဒ့ၣ်ပာ်ကမၣ်လီၤပသးတဂ့ၤ, တၢ်မၤဟူးတၢ်ဂဲၤတၢ်ဖံးတၢ်မၤလၢနမၤသ့ၣ်အၢအၢသီသီရၤမး, ခ ခီဖျိန့ၣ်သူၣ်က့ၣ်သးလဲန့ၣ် အိၣ်ကနဲတၢ်သူၣ်က့ၣ်သးကါလဲလဲလီၤတၢ်တဲအီၤ. အံၤဒ်န့ၣ်မုၢ်နုာ်ထီၣ်ဘးလံ ပာ်ဒ့ၣ်ပာ်ကမၣ်သးသးတဂ့ၤ, နမ့ၢ်ကျဲအိၣ်ဖဲလဲၣ်န့ၣ် က့ၤလံန့ၣ်ကျဲဝဲ ပကျဲအိၣ်ဒီးပကလဲၤ. ပာ်ပျဲၢ်ပှၤ ဖါတံၢ်မၤအိၣ်န့ၣ်အိၣ်ခိး အိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤန့ၣ် ပာ်ပျဲၢ်တကၢထီၣ်က့ၤဒီးက့ၤလီၤဖဲဒူပူၤသဝီပူၤန့ၣ်, က့ၤလီၤ က့ၤလီၤ က့ၤလီၤတုၤဒီးဖဲဒူပူၤဖဲသဝီပူၤလီၤန့ၣ် က့ၤတဲကျၢပှၤဒူဖိတဝီဖိဒီးပှၤဟဲ, တုၤလၢပှၤဟဲတုၤလီၤန့ၣ် ပှၤထံၣ်ဝဲဒၣ်လၢန့ၣ်တဂၤန့ၣ် ဖုမၤဆၢဖုနၤဧၢ, ပှၤထံၣ်ဝဲဖးဒါန့ၣ် တၢ်တဲဝဲအခိၣ်တကုာ်န့ၣ် ပှၤကညီအခံတကုာ်န့ၣ် ဘီသိၣ်, အံၤပှၤဒူဖိသဝီဖိတဲဒီး အံၤဘီသိၣ်တဒု တမ့ၢ်လၢပှၤဂုၤပှၤဂၤမၢ ဘၣ်ဒီးလၢဖါတံၢ်ဖးဒါမၢ တၢ်အံၤပှၤတဘျီန့ၣ် မ့မ့ၢ်လၢတဝီသးပှၢ်ကၠီဒီးပှၤယီၤထီၣ်ပှၤက့ၤလီၤကၠီၤလၢဒူပူၤလၢသဝီပူၤန့ၣ်, မ့မ့ၢ်လၢဖးဒါရၤကၠီဒီးတၢ်တဲဝဲပှၤကုၢ်ထီၣ်ပှၤဒွဲၣ်ထီၣ်ဝဲဖဲန့ၣ်, တဘျီန့ၣ် ဖါတံၢ်မၤအိၣ်ဒီးဟဲက့ၤဖဲဒူပူၤသဝီပူၤဒီးဟဲက့ၤကူစါယါဘျါသးန့ၣ်, တၢ်ပၢၢ်တုၤလၢတၢ်ဆၢကတီၢ်လဲၤတရံးအသး ပှၤမၤဘူၣ်မၤဘါဝဲတဝီသးပှၢ်ဝံၤလီၤန့ၣ်, ဖါတံၢ်မၤအိၣ်န့ၣ်အိၣ်ဒီးဖဲန့ၣ် တယံာ်တမီၢ်န့ၣ် အတၢ်ပူၤလီၢ်ပူၤတ့ၢ်န့ၣ်ဘျါ ပူၤလီၢ်ပူၤတ့ၢ်ဘျါလီၤဒီး တဝီသးပှၢ်တအိၣ်နီတဂၤလီၤဒီး တဘျီန့ၣ် ပှၤဒူဖိသဝီဖိန့ၣ် တၢၣ်ပီၣ်တၢၣ်ပီၣ်သးလၢ ပှၤကပာ်ထီၣ်ဝဲဒၣ်ဖါတံၢ်မၤအိၣ်လၢတဝီသးပှၢ် အဃိန့ၣ် တဲဝဲဒၣ်ပှၤ တၢ်ကလုၢ်သ့ၣ်မတၤအါလီၤဒီး အမးသ့ၣ်မတၤအါယ့ၣ်, တဘျီန့ၣ် ပှၤပာ်ထီၣ်ဝဲဒၣ်ဖါတံၢ်မၤအိၣ်လၢတဝီသးပှၢ်န့ၣ်, တဘျီန့ၣ် ဖါတံၢ်မၤအိၣ်န့ၣ် ပၢတၢ်ပြးတၢ်န့ၣ် ဒ်သိးဝဲတဝီသးပှၢ်လၢညါတဂၤယ့ၣ်လီၤ. အဲၣ်ဒံၣ်ပဖိလံ တဲဝဲဒၣ်. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တထံၣ်လၢဘီသိၣ်သးကွဲတၢ်ဒိတၢ်ကိဟဲလီၤနီတဘျီဘျီလၢၤဘၣ်. အဝဲသ့ၣ်သ့ၣ် ပှၤဒူဖိသဝီဖိန့ၣ် မၤကစုအီၣ်ကစုပှဲၤဒီးတၢ်မုာ်တၢ်ခုၣ်လီၤန့ၣ် တၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲအံၤန့ၣ်လီၤ. နနီၤ ကဲ နဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢ မိၤဆိအိၣ်ခိးခးဝဲဘီသိၣ် မိၤဆိအိၣ်ခိးခးဝဲဘီသိၣ်နနီၤ တၢ်တဲဖိဒုးတဖျၢၣ်အံၤဒုးကတၢၢ်ဒၣ်ဖဲလီၤ. အစဲးတအိၣ်ဘၣ်. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သးဘူၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ် ဖီခိၣ်မ့ၢ်ဒီးဝံသးစူၤလီၤ. အအံၤဒုးပကမၤပတုာ်ဆိဝဲကပှဲၤပှဲၤလီၤ. တၢ်ဆၢကတီၢ်ဒုးတအိၣ်လၢၤဘၣ်. မ်သုကမၤန့ၢ်အီၤကဲ ပဒုၣ်ပဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.